တၢ်ဆိကတၢၢ်န့ၣ်နီၤ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဃံလၤ လၢပကဘူၣ်ထီၣ်ဘါထီၣ်အီၤ, ဒီးဒ်န့ၣ်အသိးပကနၢ်ဟူဘၣ်ဒ့အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတချုးဒံးလၢ ပဝဲတဂၤဘၣ်တဂၤ ပဆၢဂ့ၤဆၢဝါလိာ်ဒံးပသးဘၣ်ဒီး တၢ်ဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်မိၢ်ပၢ် ခိၣ်နၢ်သရၣ်သမါသ့ၣ်တဖၣ် လၢအိၣ်လၢတၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ ဒ်န့ၣ်အသိး လၢထံလီၢ်ကီၢ်ပူၤကိးဒံနီၢ်ဂၤဒဲး ပဆၢဂ့ၤဆၢဝါဘၣ်သုလၢ ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မး ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်သရၣ်သမါတနီၤ လၢဘူၣ်သကိးဘါသကိးယွၤဒီးပှၤလၢကလံၤကျါ လၢတၢ်လီၢ်တဒ်သိး ဒီးဒ်န့ၣ်အသိး တၢ်ဆၢကတီၢ်တဒ်သိးသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါဘၣ်သု, နံၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်လီၤ. ပဘၣ်စံးဘျုးကစၢ်ယွၤအလီၢ်အိၣ်ဝဲဒၣ်ဒိၣ်မး, ပအိၣ်ပလီၢ်ကဝီၤဖဲတၢ်အိၣ်သးတၢ်မၤအသးသ့ၣ်တဖၣ်ဒီး ဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဖျၢၣ်လီၤ. ဘၣ်ဆၣ်သနာ်က့ဒီးပသ့ၣ်ညါလၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် တတုၤဒံးလၢတၢ်ဟးဂူာ်ဟးဂီၤဘၣ်အဃိသတးဒီး အလီၢ်အိၣ်လၢပဘၣ်စံးဘျုးက့ၤကစၢ်ယွၤန့ၣ်လီၤ. ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ပကအိးထီၣ်သကိးပတၢ်ဘူၣ်တၢ်ဘါတဘျီညါအံၤ လၢတၢ်ကွဲမုာ်ကစၢ်ယွၤလၢတၢ်ထုကဖၣ်န့ၣ်လီၤ. လံာ်ဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်ဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ပဃ့ဘါထုကဖၣ်. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. ပသ့ၣ်ညါလၢနအဲၣ်ပှၤ, နဆိၣ်ဂ့ၤပှၤ, နပာ်မူပှၤ, နဟ့ၣ်ပှၤတၢ်ခွဲးတၢ်ယာ်သ့ၣ်တဖၣ်အံၤ တမ့ၢ်တၢ်ကလီကလီဘၣ်. နအိၣ်ဒီးနတၢ်တိာ် လၢပဝဲနဖိနလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤ ပတၢ်အိၣ်မူပတၢ်ဟဲခီဖျိ ပတကြၢးတဘၣ်ဒီးနတၢ်ဆိၣ်ဂ့ၤနဘျုးနဖှိၣ်လၢအဘၣ်ပှၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢနဘျုးနဖှိၣ်နတၢ်အဲၣ်တခီတၢၢ်လၢပဝဲသ့ၣ်တဖၣ်အဖီခိၣ်အဃိ, နဟ့ၣ်ဒံးပှၤတၢ်မူအသါ လၢပကအိၣ်မူလဲၤက့ၤဖံးမၤဘၣ်အဃိသတး တၢ်ဘျုးဒိၣ်မးန့ၣ်လီၤ. မဟါတနံၤပကွၢ်ဆၢၣ်မဲာ်ဘၣ် လၢပအိၣ်ပလီၢ်ဖဲအံၤ, ပထံၣ်ဘၣ်လၢတၢ်လီၢ်တနီၤ ထံဒိၣ်ဘၢကွံာ်အီၤလံ. ဘၣ်ဆၣ်သနာ်က့ဒီး ပတနၢ်ဟူဘၣ်လၢသးသမူသ့ၣ်တဖၣ်တုၤဒံးလၢတၢ်ဟးဂူာ်ဟးဂီၤဘၣ်. အဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တကတီၢ်ဒီးနၣ်ရံၣ်ခဲအံၤ အဒိၣ်ကတၢၢ်မုၢ်တနံၤညါအံၤ, တချုးဒံးလၢပလဲၤဒံးလၢပနီၢ်ကစၢ်ဒၣ်ဝဲတဂၤဘၣ်တဂၤ ပတၢ်ဖံးတၢ်မၤစုာ်စုာ်ဒံးဘၣ်ဒီး လၢတၢ်သးတဖျၢၣ်ဃီ ပအိၣ်ဒီးတၢ်ပာ်ဖှိၣ်ထီၣ်က့ၤပသးလၢတၢ်လံာ်စီဆှံအပူၤ, ကစၢ်သးဘိယွၤဧၢ, ပနာ်သပှၢ်ကတၢၢ် လၢတၢ်ဘူၣ်တၢ်ဘါတဘျီညါအံၤ ကမ့ၢ်တၢ်လၢအဘၣ်နသး, ဒီးကတုၤထီၣ်ဘၣ်ဆူနအိၣ်, နကလုၢ်ကထါတၢ်သူၣ်ဝံၣ်သးဆၢ, တၢ်ထုကဖၣ်သကွံာ်ကညး, တၢ်လၢကသီၣ်ထီၣ်ခဲလၢာ် ကမ့ၢ်တၢ်လၢအဘၣ်နသးကတုၤထီၣ်ဘၣ်ဆူနအိၣ်, ဒီးကဟဲလီၤစိာ်န့ၢ်က့ၤပှၤကိးဒံနီၢ်ဂၤဒဲးလၢတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါအသီအသီကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး, လၢပတၢ်ဘူၣ်ထီၣ်ဘါထီၣ်အပူၤ ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ် လၢကဆှၢပှၤ, လၢကစၢ်ယွၤအကလုၢ်ကထါကသိၣ်လိနဲၣ်ယုၤပှၤ ကလုၢ်အီၣ်လုၢ်အီပှၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် တၢ်ထုကဖၣ်သကွံာ်ကညးလၢကသီၣ်ထီၣ်, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပသရၣ်လၢ ကလုၢ်အီၣ်လုၢ်အီပှၤစ့ၢ်ကီး ဖှူအီၤလၢနသးမုၢ်စီဆှံ, ပှၤလၢကဘၣ်ဆှၢတၢ်ထုကဖၣ်အဂ့ၢ်စ့ၢ်ကီး ဖှူအီၤလၢနသးမုၢ်စီဆှံ, ဒ်န့ၣ်အသိးတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီး, သုတမ့ၢ်တၢ်ဖျါလၢခိ, ဒီးသုတမ့ၢ်တၢ်မၤဝံၤတၢ်မ့ၢ်ကလီကလီတဂ့ၤ, မ်ကမ့ၢ်တၢ်လၢခီဖျိအသးလၢသူၣ်လၢသး ဒီးတၢ်မ့ၢ်တၢ်တီ အဒိၣ်ကတၢၢ်ကမ့ၢ်တၢ်ဆၢန့ၢ်ဘၣ်နၤနီၢ်နီၢ်ကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး စဲးဖီကဟၣ်လၢကဘၣ်တၢ်သူအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢတၢ်လီၢ်တတီၤအံၤဒုးမ့ၣ်အူတဟဲလၢၤဘၣ်. ဘၣ်ဆၣ်သနာ်က့ဒီးပစိာ်ကါဒၣ်စဲးဖီကဟၣ်သ့ဒံးအဃိသတး ပၢ်ယွၤဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်မၤအ့ လၢတၢ်ဖီစဲးဖီကဟၣ်အပူၤစ့ၢ်ကီး, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိအသးလၢနမဲာ်ချံအဂံၢ်ဘါ, ဆိၣ်ဂ့ၤဘၣ်ဒ်ပပုၢ်လၢဒိးန့ၢ်ပှၤတၢ်ဂီၤမူမ့ၢ်ဂ့ၤ, ပပုၢ်လၢကဒ့န့ၢ်ပှၤတၢ်မ့ၢ်ဂ့ၤ, ကစၢ်သးဘိယွၤဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤဘၣ်စ့ၢ်ကီးဒ်စဲးဖီကဟၣ်လၢကဘၣ်တၢ်သူအီၤသ့ၣ်တဖၣ်စ့ၢ်ကီး, ကပူၤဖျဲးဒီးတၢ်ကီတၢ်ခဲတၢ်မၤတံာ်တာ်အကလုာ်ကလုာ်မံၤမံၤကသ့န့ၣ်, မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် တၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ တမ့ၢ်ထဲလၢပအိၣ်လၢတၢ်လီၢ်ဖဲအံၤဘၣ်. ပအိၣ်တၢ်လီၢ်အါပူၤအါတီၤအဃိသတးဒီး လဲၤခီၣ်နၢ်ရှ့ၣ်သ့ၣ်တဖၣ်ကဂ့ၤဝဲ, ဒီးယွၤပှၤဂီၢ်မုၢ်လၢအိၣ်လၢတၢ်လီၢ်အါဒံအါတီၤကိးဒံနီၢ်ဂၤဒဲး ကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲကသ့အဂီၢ်န့ၣ်, ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ဆိၣ်ဂ့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢကဒိကနၣ်ယွၤကလုၢ်ကထါသ့ၣ်တဖၣ်, ကအိးထီၣ်သးမဲာ်အတြဲၤလဲၣ်လဲၣ်, ဒီးကဒိကနၣ်သကိးကစၢ်ယွၤအကလုၢ်ကထါလၢကကတိၤတၢ်ဒီးပှၤ, ဒီးတကတီၢ်နၣ်ရံၣ်ခဲအံၤစ့ၢ်ကီးပၢ်ယွၤဧၢ, တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးပၢဒိးအါလီၤလၢနစုပူၤန့ၣ်လီၤ. ပၢၤပၢဆှၢခွံကယၤပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤ လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 244, ထါသးဝံၣ်အနီၣ်ဂံၢ် 244, ထါသးဝံၣ်အခိၣ်တီမ့ၢ်ဝဲဒၣ် ထံမူန့ၣ်လီၤ. ပကွဲမုာ်ဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢကဆှၢပှၤလၢတၢ်သးဝံၣ်တဘျီညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢဆှၢပှၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပပုၢ်လၢဆှၢပှၤလၢတၢ်ဒ့ အဒိၣ်ကတၢၢ် ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ လၢတၢ်သးတဖျၢၣ်ဃီန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်ကစီၣ်တၢ်ဟ့ၣ်ဂံၢ်ဘါအဂီၢ်န့ၣ် ပသရၣ်နီၢ်ကစၢ်ဒၣ်ဝဲဃုထၢထီၣ်ဒၣ်လံာ်စီဆှံ ထဲတတီၤန့ၣ်လီၤ. ဖျါဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 8, ထဲတတီၤလီၤ ပနာ်သပှၢ်ကတၢၢ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲး မၤဝဲန့ၣ်အဃိသတးဒီး လၢတၢ်သးတဖျၢၣ်ဃီ ပကဖးသကိးလံာ်ယၤကိာ်အဆၢဒိၣ် 4 အဆၢဖိ 8 ဒ်သိးသိးန့ၣ်တက့ၢ်. ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤပှၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ, ပှၤလၢကလုၢ်အလၢ် ပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပဝဲသရၣ်ဟ့ၣ်သါ လၢမ့ၢ်ဝဲဒၣ် ပသးစၢ်တၢ်အိၣ်ဖှိၣ်သရၣ်န့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. တၢ်လၤကပီၤ မ်ပဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢတၢ်အိၣ်သး တၢ်မၤအသးခဲလၢာ်အပူၤန့ၣ်, တၢ်လၢပထံၣ်ဖျါသ့ၣ်တဖၣ် မ့မ့ၢ်တၢ်လၢအအၢအသီ, မ့မ့ၢ်တၢ်လၢအတဂ့ၤဘၣ်ဆၣ်သနာ်က့ဒီး, ကစၢ်ယွၤလၢပဘါအီၤတဂၤအံၤန့ၣ်, မ့ၢ်ကစၢ်လၢအဂ့ၤဝဲဒၣ်ထီဘိတဘိယူၢ်ဃီ, လၢပဝဲတဂၤဒီးကိးဒံနီၢ်ဂၤဒဲးအဂီၢ်အဃိဒီး, တၢ်အဆိကတၢၢ် မ့ၢ်ဒၣ်ပစံးဘျုးကစၢ်ယွၤ ဒီးပဟ့ၣ်တၢ်လၤကပီၤဆူပကစၢ်အအိၣ်န့ၣ်လီၤ. ဒီး စိၤဆၢကတီၢ် တၢ်အိၣ်သး လီၤဆီဒၣ်တၢ်လၢပထံကီၢ်မ့ၢ်ဂ့ၤ, ပအိၣ်တၢ်ဆိးတၢ်လီၢ်ကဝီၤအံၤမ့ၢ်ဂ့ၤ, တၢ်လၢပဘၣ်ကွၢ်ဆၢၣ်မဲာ်အခဲအံၤ မ့ၢ်ဝဲဒၣ် ထံဒိၣ်နိယွၤ, ဒီးယတပာ်သူၣ်ပာ်သးဘၣ် တဂီၤအံၤ ထါသးဝံၣ်လၢပသးဝံၣ်အီၤ 244 န့ၣ် အခိၣ်တီမ့ၢ်ဝဲဒၣ်ထံမူ, ဒီးတုၤလီၤလၢပသးဝံၣ်ဒီးလၢခိရၢၢ်န့ၣ် ကွၢ်ဒီးမၤသး မုာ်ဘၣ်ပှၤ, တဲဝဲဒၣ်ထံန့ၣ် ထီဘိယွၤလီၤဝဲဒၣ်မးလဲၣ်, ယွၤလီၤ ယွၤလီၤ ယွၤဝဲလၢနဂီၢ်. အမ့ၢ်ဝဲဒၣ်ထံမူနီၤ, တမ့ၢ်လၢထံလၢအယွၤလီၤလၢ တနံၤညါအံၤ ပဘၣ်လဲၤခီဖျိကွၢ်ဆၢၣ်မဲာ်လၢအမ့ၢ်ထံဒိၣ်နိယွၤ, ထံမူ လၢအမ့ၢ်ဝဲဒၣ် ကစၢ်ယွၤအတၢ်အဲၣ်, ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်သးကညီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအယွၤလီၤဝဲဒၣ် ထီဘိတဘိယူၢ်ဃီ ဒီးကတၢၢ်ကတာ်ဝဲဒၣ်တသ့ဘၣ်န့ၣ်လီၤ. အဃိဒီး မဟါတနံၤ ပကွၢ်ကဒါက့ၤလၢတၢ်မၤအသး ပဒီပုၢ်ဝဲၢ်တနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤကီကီခဲခဲ, ဒီးတနီၤန့ၣ်ဘၣ်အိၣ်လၢဟံၣ်ခိၣ်ဒူအဖီခိၣ် ကီခဲလီၤ. အဝဲသ့ၣ်တဖၣ်စ့ၢ်ကီးန့ၣ် ကဟဲသုးဘူးအသး လၢပအိၣ်ဖဲအံၤတခီန့ၣ် သုးဘူးအသးတသ့ဘၣ်. ပဝဲသ့ၣ်တဖၣ်စ့ၢ်ကီး ပကလဲၤမၤစၢၤအဝဲသ့ၣ်ဒီး ပကသုးဘူးပသးဆူအဝဲသ့ၣ်အအိၣ်န့ၣ် တသ့စ့ၢ်ကီးဘၣ်. မ့ၢ်ဂ့ၢ်ဒ်လဲၣ်, တၢ်တလၢတပှဲၤဒီးပဝဲသ့ၣ်တဖၣ်အါမံၤအါမံၤအဃိန့ၣ်လီၤ. အဃိဒီး ယမၤလိန့ၢ်တၢ်တခါ တနံၤညါအံၤ တၢ်ကီတၢ်ခဲမ့ၢ်အိၣ်လၢပဝဲပှၤကညီ ကဒဲကဒဲပကသုးဘူးလိာ်ပသး ဘၣ်ဆၣ်သနာ်က့ဒီး လၢပကသုးဘူးပသးဆူကစၢ်ယွၤအအိၣ်အဂီၢ်န့ၣ် တၢ်ကီတၢ်ခဲမနုၤမးတအိၣ်ဘၣ်. အခဲအံၤန့ၣ် ပကမၤစၢၤလိာ်သကိးပသး, ပကသုးဘူးလိာ်ပသး, ပဝဲဒုးပအိၣ်ဖဲအံၤဒုး ထံတဒိၣ်ဘၣ်, တၢ်လီၢ်ကဝီၤဖဲအံၤ သရိာ်အကပိာ်ကပၤ, သရိာ်လီၢ်ကဝီၤဖဲအံၤဒုးထံတဒိၣ်ဘၣ်. ဘၣ်ဆၣ်လၢသရိာ်အလီၢ်ခံ လၢသရိာ်ထးခီလၢ်ခီသ့ၣ်တဖၣ်န့ၣ် ထံပှဲၤပှဲၤလီၤ. အဃိဒီး တနံၤညါအံၤ ပကမၤစၢၤလိာ်သကိးပသး ကဒဲကဒဲ ပကသုးဘူးပသး တဂၤဆူတလီၢ်တလီၢ်န့ၣ် ဘၣ်သ့ၣ်သ့ၣ် ပကအိၣ်ဒီးတၢ်ကီတၢ်ခဲ လၢတၢ်ဖိတၢ်လံၤ တၢ်ပီးတၢ်လီ တၢ်တလၢတပှဲၤအဃိ ဘၣ်ဆၣ်သနာ်က့ဒီး တနံၤအံၤကစၢ်ယွၤကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. တၢ်ကီတၢ်ခဲမ့ၢ်အိၣ်လၢပကသုးဘူးပသးလၢပဝဲကဒဲကဒဲဘၣ်ဆၣ် တၢ်ကီတၢ်ခဲမနုၤမးတအိၣ်လၢပကသုးဘူးပသးဆူကစၢ်ယွၤအအိၣ်ဘၣ်. အဃိဒီး တနံၤညါတၢ်ဂ့ၢ်အခိၣ်တီဒုန့ၣ်မ့ၢ်ဝဲဒၣ် သုးဘူးနသးဒီးယွၤန့ၣ်လီၤ. သုးဘူးနသးဒီးယွၤန့ၣ်လီၤ. တၢ်ဂ့ၢ်ဖိကအိၣ်ဝဲဒၣ်သၢဘီ လၢတနံၤညါပကမၤလိ ဒီးဟံးန့ၢ်သကိး သးတၢ်ဂံၢ်တၢ်ဘါ ခီဖျိလၢတၢ်ဂ့ၢ်ဖိသ့ၣ်တဖၣ် ဒီးကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢတဘီ လၢ သိၣ်လိပှၤန့ၣ် ယွၤကသုးဘူးအသး ဖဲလၢနသုးဘူးနသးဒီးကစၢ်ယွၤန့ၣ်လီၤ. ယွၤကသုးဘူးအသး ဖဲလၢနသုးဘူးနသးဒီးကစၢ်ယွၤန့ၣ်လီၤ. တနံၤညါအံၤ ကစၢ်ယွၤ အဲၣ်ဒိးသုးဘူးအသးဆူပအိၣ်ကစီဒီလီၤ. ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ် ပတသုးဘူးအသးဆူအအိၣ်အဃိန့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲတမံၤန့ၣ်လီၤ. အဃိဒီး ပမ့ၢ်ကွၢ်လၢ လံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဒၣ်ပခရံာ်တၢ်အိၣ်ဖှိၣ်အ motto လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအအိၣ်လီၤ. ပဘၣ်သုးဘူးပသးဆူကစၢ်ယွၤအအိၣ်လၢအဆိ, ဒီးကစၢ်ယွၤကသုးဘူးအသးဆူပအိၣ်သပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 4 အဆၢဖိ 16, တနံၤညါအံၤ ကစၢ်ယွၤအကလုၢ်ကထါ ပာ်ဖျါဝဲဒၣ်ဒ်လဲၣ်. ပမ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 4 အဆၢဖိ 16 န့ၣ် ကစၢ်ယွၤအကလုၢ်ကထါတဲဝဲဒၣ်ဒ်အံၤ, မၤသးဒ်န့ၣ်ဒီး, ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ်ဖဲတၢ်မၤစၢၤအဆၢကတီၢ်အပူၤဒီး, မ်ပသုးဘူးပသး အိၣ်ဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. တနံၤညါအံၤ ဒ်သိးဒီးပကထံၣ်န့ၢ်အဘျုးအဖှိၣ် ဖဲတၢ်မၤစၢၤအဆၢကတီၢ်, ဖဲပလိၣ်ဘၣ်တၢ်မၤစၢၤအဆၢကတီၢ်န့ၣ်ဒီး, သုးဘူးနသးဆူကစၢ်ယွၤအအိၣ် လၢတၢ်သးခူတလ့ၢ် မ့ၢ်အဂ့ၢ်ဒ်လဲၣ်. တနံၤညါအံၤ ယွၤလၢပဘါအီၤတဂၤအံၤန့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်အလီၢ်ပစိာ်, ပဘၣ်သုးဘူးပသးဆူအအိၣ်န့ၣ်လီၤ. ကစၢ်အကလုၢ်ကထါ အသီတတီၤလၢသိၣ်လိပှၤ လၢပကဘၣ်ပာ်သူၣ်ပာ်သး ပလီၢ်သူၣ်ပလီၢ်သး ဖဲပသုးဘူးပသးဆူကစၢ်ယွၤအအိၣ်အဆၢကတီၢ်, ဒ်သိးဒီးကစၢ်ယွၤကသုးဘူးအသးဆူပအိၣ်အဂီၢ်န့ၣ် တနံၤညါပဘၣ်ပာ်သူၣ်ပာ်သး ဒ်ကစၢ်အကလုၢ်ကထါတတီၤသိၣ်လိပှၤဖဲလံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ် တဲဝဲဒၣ်, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသံဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုး လၢပှၤလၢအဃုအီၤတဖၣ်န့ၣ်လီၤ. ပဘၣ်ပာ်သူၣ်ပာ်သး, ပကဘၣ်လဲၤဆူကစၢ်ယွၤအအိၣ်, ပကဘၣ်နာ်လၢအဝဲဒၣ်အိၣ်နီၢ်နီၢ်န့ၣ်လီၤ. မ့တမ့ၢ်ဒ်န့ၣ်ဘၣ်အဃိန့ၣ် တနံၤညါအံၤ တၢ်ဘၣ်အသးတသ့ဘၣ်. ပတထံၣ်န့ၢ်စ့ၢ်ကီး တၢ်ဘျုးတၢ်ဖှိၣ်လၢကစၢ်ယွၤကကတဲာ်ကတီၤန့ၢ်လၢပဂီၢ်စ့ၢ်ကီးဘၣ်. အဃိဒီး ပှၤလၢအသုးဘူးအသးဆူကစၢ်ယွၤအအိၣ်သ့ၣ်တဖၣ်န့ၣ် လီၤတံၢ်, တနံၤညါကစၢ်ယွၤကသုးဘူးအသးဆူ ပှၤလၢအသုးဘူးအသးဆူကစၢ်ယွၤအအိၣ်တဖၣ်န့ၣ်လီၤ. တၢ်ဂ့ၢ်ခံဘီတဘီန့ၣ်, တနံၤညါအံၤ ပှၤလၢအသုးဘူးအသးဆူကစၢ်ယွၤအအိၣ်သ့ၣ်တဖၣ်န့ၣ် အဝဲသ့ၣ်ကသ့ၣ်ညါတၢ်လၢကမၤအသးတဖၣ်, ဒီးတၢ်လၢကဟဲတဖၣ်, တၢ်လၢကမၤအသးတဖၣ်, ဒီးတၢ်လၢကဟဲတဖၣ်. လံာ်ယိၤဟၣ်အဆၢဒိၣ် 16 အဆၢဖိ 33, လံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်, sorry, 13 န့ၣ် ကစၢ်အကလုၢ်ကထါတဲဝဲဒၣ်, မ့မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီန့ၣ်, တုၤအဟဲဝဲဒီး, ကဆှၢသုဆူတၢ်မ့ၢ်တၢ်တီခဲလၢာ်အပူၤလီၤ. အဂ့ၢ်ဒ်အံၤ, တကတိၤဘၣ်လၢအဂ့ၢ်ဒၣ်ဝဲဘၣ်. မ့မ့ၢ်ဖဲဒၣ်အနၢ်ဟူတၢ်ဒီး, ကကတိၤဝဲ, ဒီးကစံၣ်တဲၤတဲလီၤသု, တၢ်လၢအကဟဲတဖၣ်န့ၣ်လီၤ. တနံၤညါအံၤ ပှၤလၢအဒုးနဲၣ်ပှၤတၢ်လၢအကဟဲတဖၣ်သ့န့ၣ် မ့ၢ်ဒၣ်ကစၢ်ယွၤလီၤ. ဒီးပှၤလၢအဒုးထံၣ်ပှၤတၢ်လၢအကမၤအသးသ့ၣ်တဖၣ်သ့န့ၣ် မ့ၢ်ဒၣ်ကစၢ်ယွၤလၢပဘါအီၤတဂၤအံၤလီၤ. ပှၤဟီၣ်ခိၣ်ဖိ, ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်ဒၣ်လဲာ် ထိၣ်ဒွးတၢ်တဘၣ်ဘၣ်. တနံၤညါကစၢ်ယွၤမၤတၢ်စ့ၢ်ကီး ပနၢ်ပၢၢ်အီၤတသ့ဘၣ်. အပူၤကွံာ်တဘျီ ပလဲၤသကိးလၢ တၢ်လီၢ်တတီၤဒီး ဖဲန့ၣ်န့ၣ် စးထီၣ်လၢပဒီဒီးသိလ့ၣ်န့ၣ် ပစးထီၣ်ထွါထီၣ်လၢဟံၣ်ဒီးတုၤလီၤလၢ ကျဲမုၢ်ဖးဒိၣ်န့ၣ်ဒီး ပသိလ့ၣ်န့ၣ်ဟးဂီၤဝဲဒၣ်, ဒီးပကွၢ်ကဒါက့ၤဒီး အပၣ်ကၣ်ကၠိ အပၣ်ကၣ်အပျံၤန့ၣ် ထီၣ်တဲာ်ဝဲဒၣ်. ပမၤမနုၤမးတသ့တန့ၢ်ဘၣ်. ပတနၢ်ပၢၢ်ဘၣ်. ကစၢ်ယွၤအတၢ်သုးတၢ်ကျဲၤ ပတနၢ်ပၢၢ်ဘၣ်. ဒီးပဘါထုကဖၣ်လီၤ, ပဘါထုကဖၣ်, ကစၢ်ယွၤဧၢ, ဒ်လဲၣ်နီၤ ပနၢ်တပၢၢ်ဘၣ်. ဒီးပနာ်လၢနကကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် တချုးလၢပစးထီၣ်လဲၤတၢ် ပဘါထုကဖၣ် ပအးလီၤတၢ်လဲၤတၢ်က့ၤသ့ၣ်တဖၣ်လၢကစၢ်စုပူၤဝံၤမး ပလဲၤသကိးတၢ်ဒီးလၢကျဲ ကါသိလ့ၣ်အပၣ်ကၣ်အပျံၤန့ၣ်ထီၣ်တဲာ်ဝဲန့ၣ် အဃိဒီး ပမၤတဘၣ်ဘၣ် ဘါထုကဖၣ်ဒီး ပမ့ၢ်ဘၣ်တဲလၢအဖုၣ်န့ၣ်ဒီး ကစၢ်ယွၤ သုးကျဲၤန့ၢ်ပှၤ သိလ့ၣ်အသီတခိၣ်, ဒီးသိလ့ၣ်တခိၣ်န့ၣ် ဆံးန့ၢ်သိလ့ၣ်လၢအသီတခိၣ်လီၤ. ပနၢ်တပၢၢ်ဒံးဘၣ်, ပလဲၤတၢ်လဲၤတၢ်ဒီး ပမ့ၢ်ဘၣ်တဲလၢအဖုၣ်န့ၣ် ပလဲၤတုၤဆူတၢ်လီၢ်လၢပဆၢတုၤန့ၣ်လီၤ. ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်ဝံၤအလီၢ်ခံဖဲက့ၤန့ၣ် ဖဲန့ၣ်န့ၣ် ကစၢ်ယွၤဒုးနၢ်ပၢၢ်ပှၤ တၢ်လၢပတနၢ်ပၢၢ်သ့ၣ်တဖၣ် လီၤတံၢ်လီၤဆဲးဒီးရှဲရှဲပျီပျီန့ၣ်လီၤ. ဖဲက့ၤန့ၣ် လၢကျဲန့ၣ်တိၤကၢ်ဝဲဒၣ်ခံဘိ ဒီးသိလ့ၣ်လၢပမ့ၢ်လဲၤဒိးလၢအသီခါတခိၣ်န့ၣ် ပမ့ၢ်ဒိးဒုးန့ၣ်သပှၢ်ကတၢၢ် ပခီတိၤတသ့လၢၤဘၣ်. ပကကတၢ်တ့ၢ်ဖဲန့ၣ်ပှဲၤသီလဲၣ်ပတသ့ၣ်ညါဘၣ်. ဘၣ်ဆၣ် ကစၢ်ယွၤကတဲာ်ကတီၤန့ၢ်ပှၤသိလ့ၣ်လၢအဆံးလီၤတခိၣ် အဃိသတးန့ၣ် တိၤန့ၣ်နီၤ ကၢ် ကၢ်ဘၣ်ဆၣ်သနာ်က့ဒီးကၢ်တၢ်တခီလီၤ. တခီန့ၣ် သိလ့ၣ်ခီဝဲဒၣ်သ့န့ၣ်လီၤ. အဃိဒီး ပှၤတဲဝဲဒၣ် မ့မ့ၢ်လၢသိလ့ၣ်အဆံးဖိသ့ၣ်တဖၣ်န့ၣ် ခီဝဲဒၣ်န့ၣ်ကိးခိၣ်ဒဲးလီၤ. ဘၣ်ဆၣ်သိလ့ၣ်လၢအဒိၣ်ဒုန့ၣ် ကဘၣ်အိၣ်ခီ, ခီဝဲတန့ၢ်ဘၣ်. ပနၢ်တပၢၢ်ဘၣ်, တဘျီဘျီတၢ်မၤအသးသ့ၣ်တဖၣ် ပနၢ်တပၢၢ်ဘၣ်. ဘၣ်ဆၣ်သနာ်က့ဒီးတနံၤညါအံၤတၢ်လၢပနၢ်ပၢၢ်အီၤတသ့တန့ၢ်သ့ၣ်တဖၣ်န့ၣ် ပှၤလၢအဒုးနၢ်ပၢၢ်ပှၤသ့, ပှၤလၢအဒုးထံၣ်ပှၤသ့, ဒီးတၢ်လၢကဟဲဘၣ်ပဝဲသ့ၣ်တဖၣ် ပှၤလၢအဒုးထံၣ်ပှၤသ့ဒုန့ၣ်မ့ၢ်ဒၣ်ထဲဒၣ်ကစၢ်တဂၤန့ၣ်လီၤ. အဃိဒီးတနံၤညါအံၤ ပမ့ၢ်ကွၢ်လၢလံာ်ထါ စံးထီၣ်ပတြၢၤ 25 အဆၢဖိ 4, ထါစံးထီၣ်ပတြၢၤ 25 အဆၢဖိ 4 န့ၣ် ကစၢ်ယွၤအကလုၢ်ကထါသိၣ်လိပှၤဒ်အံၤ, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတဖၣ်န့ၣ်တက့ၢ်. သိၣ်လိယၤလၢနကျဲဧိၤကပူၤတက့ၢ်. စီၤဒၤဝံး အဝဲဒၣ်ဃ့တၢ်ဆူကစၢ်ယွၤအအိၣ်, စီၤဒၤဝံး လၢကလဲၤတၢ်လၢသးသမူအတၢ်လဲၤန့ၣ် အဝဲစ့ၢ်ကီး ကဒ်သိးပဝဲသ့ၣ်တဖၣ်လီၤတသ့ၣ်ညါဘၣ်, အိၣ်ဒၣ်စၢတဝါဝါလီၤ. ဘၣ်ဆၣ် တနံၤညါအံၤ စီၤဒၤဝံးတၢ်လၢပဘၣ်မၤလိန့ၢ်တၢ်လၢအအိၣ်န့ၣ် မ့ၢ်တၢ်မနုၤလဲၣ်န့ၣ်, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတဖၣ်န့ၣ်တက့ၢ်. တနံၤညါအံၤ နၤနၤယၤယၤ ပတသ့ၣ်ညါကျဲဘၣ်. ပသးသမူအတၢ်လဲၤဆူညါတၢ်ကမၤအသးန့ၣ် ပတသ့ၣ်ညါဘၣ်. ဘၣ်ဆၣ်တၢ်လၢပသ့ၣ်ညါတမံၤဒုန့ၣ် စီၤဒၤဝံး မ့ၢ်ပှၤတဂၤလၢအဝဲဒၣ်ဃ့ကျဲ ဃ့ဝဲဒၣ်တၢ်လဲၤလၢကစၢ်ယွၤကဒုးနၢ်ပၢၢ်အီၤ ကဒုးထံၣ်အီၤ လၢကစၢ်ယွၤအအိၣ်အဃိဒီး တနံၤညါအံၤပဝဲသ့ၣ်တဖၣ်စ့ၢ်ကီး တၢ်လၢကဟဲ တၢ်လၢကမၤအသးသ့ၣ်တဖၣ် ပဘါထုကဖၣ် ဒီးပကဃ့သကွံာ်ကညးဆူကစၢ်အအိၣ် ဒ်သိးဒီးကစၢ်ယွၤကဒုးနဲၣ်ပှၤ ဒီးကစၢ်ယွၤကဒုးလၢထီၣ်ပှဲၤထီၣ်န့ၢ် တၢ်လၢပဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်. အဃိဒီး ဝံယၡါယၤအဆၢဒိၣ် 14 အဆၢဖိ 24, ဝံယၡါယၤအဆၢဒိၣ် 14 အဆၢဖိ 24 န့ၣ် တဲဝဲဒၣ်, တၢ်သုးမုၢ်ဂီၢ်မုၢ်အယွၤ ဆိၣ်တၢ်ဒီးစံးဝဲဒၣ်, မ့ၢ်မးဒ်ယဆိကမိၣ်တၢ်အသိးန့ၣ် တၢ်ကမၤအသးဒ်န့ၣ်, ဒီးဒ်ယကူၣ်တၢ်အသိးန့ၣ် ကအိၣ်ဂၢၢ်ဆိးကျၢၤလီၤ. ကစၢ်လၢပဘါအီၤတဂၤအံၤ အိၣ်ဒီးတၢ်ဆိကမိၣ်လီၤတံၢ်လီၤဆဲးလၢပဂီၢ်, အိၣ်ဒီးတၢ်ကူၣ်လၢလၢပှဲၤပှဲၤ လၢအဂၢၢ်ဝဲကျၢၤဝဲလၢပဝဲသ့ၣ်တဖၣ်အဂီၢ်န့ၣ်လီၤ. အဃိဒီး တနံၤညါအံၤ တၢ်လၢ ပှၤလၢအသူၣ်ဘျုးသးဆူကစၢ်ယွၤအအိၣ်န့ၣ် ကသ့ၣ်ညါဝဲဒၣ်တၢ်လၢ ကမၤအသးသ့ၣ်တဖၣ်, တၢ်လၢအကဟဲဘၣ်အီၤသ့ၣ်တဖၣ်, ဒီးအိၣ်ကတဲာ်ကတီၤအသးသ့ဝဲဒၣ်န့ၣ်လီၤ. တၢ်သၢမံၤတမံၤဒီးအကတၢၢ်တမံၤန့ၣ် တနံၤညါအံၤ သုးဘူးနသးဒီးကစၢ်ယွၤ, မ့ၢ်အဂ့ၢ်ဒ်လဲၣ်, ကစၢ်ယွၤကဒုးဆူၣ်ထီၣ်နဂံၢ်နဘါလီၤ. သုးဘူးနသးဆူကစၢ်ယွၤ, ကစၢ်ယွၤကဒုးဆူၣ်ထီၣ်နဂံၢ်နဘါ. လံာ်နဃ့မယၤ အဆၢဒိၣ် 8 အဆၢဖိ 10 န့ၣ်, အဆၢဒိၣ် 8 အဆၢဖိ 10 န့ၣ်, ကစၢ်အကလုၢ်ကထါတဲဝဲဒၣ်, ဒီးစံးဘၣ်အီၤ, လဲၤ, အီၣ်တၢ်အသိ, ဒီးအီတၢ်အဆၢ, ဒီးပှၤလၢတၢ်ကတဲာ်ကတီၤအသး လၢအဂီၢ်တအိၣ်ဘၣ်တဖၣ်န့ၣ် ဟ့ၣ်ယုၢ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. တနံၤညါအံၤကစၢ်ယွၤ လၢပဘါအီၤတဂၤအံၤန့ၣ် ထံၣ်ပှၤသ့ၣ်ညါပှၤလီၤ. ပဂံၢ်စၢ်ဘါစၢ်, ပသးလီၤဘှါ, ပအိၣ်ဒီးတၢ်ကိၢ်တၢ်ဂီၤအမဲာ်ထံမဲာ်နိဧါ, ပတၢ်တူၢ်ဘၣ်ခီၣ်ဘၣ်အိၣ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤသ့ၣ်ညါဝဲ. တနံၤညါကစၢ်ယွၤအတၢ်သးခုန့ၣ် မ့ၢ်ဝဲဒၣ်ပဂံၢ်ပဘါန့ၣ်လီၤ. အဃိဒီး တနံၤညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတနံၤဘၣ်တနံၤအဂီၢ်န့ၣ် ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလီၤ. မ်ကမ့ၢ်ဝဲဒၣ်လၢ ကစၢ်ယွၤကသးခုအဂီၢ်န့ၣ်တက့ၢ်. သုတမ့ၢ်ကီးလၢမုၣ်ကီၤလံၢ်ကသးခုအဂီၢ်တဂ့ၤ. ကစၢ်ယွၤအတၢ်သးခုန့ၣ် တနံၤညါအံၤမ့ၢ်ဝဲဒၣ် ပဂံၢ်ပဘါအဃိန့ၣ်လီၤ. ပမၤလိန့ၢ်တၢ်လၢစီၤဒၤဝံးအအိၣ် တၢ်ဒိဘိတခါ တဲဝဲဒၣ် ကစၢ်ယွၤန့ၣ်မ့ၢ်ဝဲဒၣ်ပဂံၢ်ပဘါ, ပဘၣ်လဲၤခီဖျိကွၢ်ဆၢၣ်မဲာ်တၢ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး စီၤဒၤဝံး လၢလံာ်ထါစံးထီၣ် 71:16 န့ၣ်တဲဝဲဒၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ဒုၣ်ဒါ တၢ်လၢကမၤတံာ်တာ်ပှၤ, တၢ်လၢကဟဲမၤဘၣ်ဒိဘၣ်ထံးပှၤ, တၢ်ကစီၣ်လၢအအၢအသီသ့ၣ်တဖၣ်, တၢ်ကမၤအသးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, စီၤဒၤဝံး အဝဲမ့ၢ်ပှၤတဂၤလၢ လဲၤတၢ်လၢကစၢ်ယွၤအဂံၢ်အဘါန့ၣ်လီၤ. ပကကွၢ်က့ၤ တနံၤညါအံၤတၢ်အသဟီၣ်လၢအိၣ်လၢပပူၤ မ့ၢ်တၢ်မနုၤလဲၣ်. တၢ်အသဟီၣ်လၢအိၣ်လၢစီၤဒၤဝံးအပူၤဒုန့ၣ်မ့ၢ်ဒၣ်ကစၢ်ယွၤအဂံၢ်အဘါလီၤ. တနံၤညါအံၤ တၢ်အသဟီၣ်လၢအိၣ်လၢပပူၤ မ့ၢ်ပဂံၢ်ပဘါ, မ့ၢ်ပဟံၣ်ဖိဃီဖိအဂံၢ်အဘါ, မ့ၢ်တၢ်မနုၤလဲၣ်န့ၣ် ပဘၣ်ဆိကမိၣ်, ဒီးပကဟံးန့ၢ်က့ၤတၢ်မၤလိလၢစီၤဒၤဝံးအအိၣ်, တၢ်လၢအအိၣ်လၢအပူၤတၢ်အသဟီၣ်တခါန့ၣ်မ့ၢ်ဒၣ် ကစၢ်ယွၤအဂံၢ်အဘါန့ၣ်လီၤ. အဃိဒီး ထံၣ်ဘၣ်လၢအဝဲဒၣ်မၤနၢၤတၢ်, ဒီးကစၢ်ယွၤပာ်ထီၣ်ထီအီၤ, ဒီးကစၢ်ယွၤဆိၣ်ဂ့ၤအီၤလီၤလိၢ်လီၤလးန့ၣ်လီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဃိဒီး တနံၤညါအံၤ လံာ်သးသယုၢ်တၢ် 3:26 န့ၣ် တဲဝဲဒၣ်, ပမုၢ်လၢ်တၢ်ဒီးကွၢ်လၢ်ယွၤအတၢ်အုၣ်က့ၤခီၣ်က့ၤအကျဲအိၣ်ဃိကလာ်န့ၣ် မ့ၢ်အဂ့ၤလီၤ. တၢ်ဂံၢ်တၢ်ဘါ လၢမတၤမးဟ့ၣ်ပှၤတသ့တန့ၢ်အဆၢကတီၢ်န့ၣ် တနံၤညါအံၤကစၢ်ယွၤ လၢနသုးဘူးနသးဆူအအိၣ်တဂၤအံၤန့ၣ် အဝဲဒၣ်ဒုးလၢထီၣ်ပှဲၤထီၣ်န့ၢ်နၤသ့ဝဲဒၣ်န့ၣ်လီၤ. ထါစံးထီၣ် 46 အဆၢဖိ 10 စ့ၢ်ကီးတဲဒၣ်, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ပကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ကစၢ်ယွၤကအိၣ်ထီၣ်ထီလၢ ပှၤကလုာ်တဖၣ်အကျါ, ကအိၣ်ထီၣ်ထီလၢဟီၣ်ခိၣ်ချၢ. တနံၤညါကစၢ်ယွၤမ့ၢ်အိၣ်လၢပအိၣ်တခီဒုန့ၣ် လီၤတံၢ်လီၤ. တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ တၢ်မနုၤမးတအိၣ်ဘၣ်. ခီဖျိထဲဒၣ်လၢတၢ်နာ်, တနံၤညါအံၤ တၢ်လၢပလိၣ်ဘၣ် တၢ်လၢပမုၢ်လၢ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်သ့, ဒီးကကဲထီၣ်စ့ၢ်ကီးပတၢ်န့ၣ် ကစၢ်ယွၤအကလုၢ်ကထါ တဲဆိပာ်ဝဲဒၣ်လၢလၢပှဲၤပှဲၤ လီၤတံၢ်လီၤဆဲးန့ၣ်လီၤ. အဃိဒီး တနံၤညါအံၤ ပမ့ၢ်ကွၢ်က့ၤ တၢ်အိၣ်သးတၢ်မၤသးသ့ၣ်တဖၣ်ဒုန့ၣ် ဘၣ်သ့ၣ်သ့ၣ် ပဂံၢ်ပဘါကလီၤစှၤဝဲဒၣ်န့ၣ်လီၤ. ဘၣ်ဆၣ် အတွးတအိၣ်ဘၣ်, ပကကွၢ်ထီၣ်တၢ်ဆူကစၢ်ယွၤအအိၣ်, ပကသုးဘူးပသးဆူကစၢ်ယွၤအအိၣ်, တၢ်ဂံၢ်တၢ်ဘါလၢအတအိၣ်ဒီးပှၤသ့ၣ်တဖၣ်အံၤန့ၣ် ကစၢ်ယွၤကဒုးဆူၣ်ထီၣ်ပှၤ, ဒီးကစၢ်ယွၤကဒုးလၢထီၣ်ပှဲၤထီၣ်န့ၢ်ပှၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤန့ၣ် ကအိၣ်ထီၣ်ထီလၢပှၤကလုာ်တဖၣ်အကျါ, ကအိၣ်ထီၣ်ထီလၢဟီၣ်ခိၣ်ချၢ, ကွၢ်လီၤပှၤထံၣ်ပှၤ, တၢ်အလိၤသ့ၣ်တဖၣ်ကဒုးလၢထီၣ်ပှဲၤထီၣ်န့ၢ်ပှၤထဲတမံၤ, ပကဘၣ်သုးဘူးပသး ဒီးကစၢ်ယွၤန့ၣ်လီၤ. အဃိဒီး တနံၤညါအံၤတၢ်ဂ့ၢ်လၢအသိၣ်လိပှၤ, သုးဘူးနသးဒီးယွၤ, ပှၤလၢအသုးဘူးအသးဒီးကစၢ်ယွၤန့ၣ် ကစၢ်ယွၤကသုးဘူးအသး, ပှၤလၢအသုးဘူးအသးဒီးကစၢ်ယွၤန့ၣ် ကသ့ၣ်ညါနၢ်ပၢၢ် တၢ်လၢကဟဲတဖၣ်, တၢ်လၢကမၤအသးသ့ၣ်တဖၣ်, ဒီးပှၤလၢအသုးဘူးအသးဒီးကစၢ်ယွၤန့ၣ် ကစၢ်ယွၤကဒုးဆူၣ်ထီၣ်အဂံၢ်အဘါန့ၣ်လီၤ. တနံၤညါအံၤ ပဝဲကိးဒံနီၢ်ဂၤဒဲး ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ် ဘၣ်ဆၣ်သနာ်က့ဒီး ခီဖျိလၢပသုးဘူးပသးဒီးကစၢ်ယွၤအဃိန့ၣ် ယွၤအတၢ်လၢတၢ်ပှဲၤအံၤန့ၣ် ကလီၤဘၣ်က့ၤလၢပဝဲကိးဒံနီၢ်ဂၤဒဲးအလိၤ. ပကဒိးန့ၢ်ဘၣ် သးအတၢ်ဃူတၢ်ဖိးတၢ်မုာ်တၢ်ခုၣ် လၢတၢ်အိၣ်မူတၢ်လဲၤခီဖျိန့ၣ် မ့ၢ်ဒၣ်မုၢ်တဂီၤအံၤ တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢလီၢ်လီၤပှၤလၢကစၢ်ယွၤအကလုၢ်ကထါ ပနာ်သပှၢ်ကတၢၢ်လၢကကဲထီၣ်တၢ်ဂံၢ်တၢ်ဘါ အဒိၣ်ကတၢၢ်သးဂံၢ်ဘါ လၢပသးသမူတၢ်လဲၤခါဆူညါအဂီၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ကစီၣ်တၢ်ဟ့ၣ်ဂံၢ်ဘါလၢမုၢ်အံၤ ကဘၣ်တၢ်ဆီၣ်ထွဲက့ၤလၢသူၣ်စၢ်သးဘီၣ်သ့ၣ်တဖၣ်တၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ သူၣ်စၢ်သးဘီၣ်သ့ၣ်တဖၣ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်ဖိလၢမုၢ် ဃုာ်ဒီးကလုၢ်ဖိလၢမုၢ်န့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒံး ပသရၣ်ဒီးဖိလံၤသ့ၣ်တဖၣ်လၢဒိးန့ၢ်ပှၤတၢ် ပစံးဘျုးဘၣ်သုဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး ဒ်ပဃ့တ့ၢ်အီၤအသိး အိၣ်ဒီးပှၤ လၢပတၢ်ဘူၣ်တၢ်ဘါထီၣ်တဘျီညါအံၤ စးထီၣ်လၢအခီၣ်ထံးအခၢၣ်သးကတၢၢ် ပတၢ်ဘူၣ်တၢ်ဘါအံၤဂ့ၤဝဲဂ့ၤဂ့ၤဘၣ်ဘၣ်, ဒ်န့ၣ်အသိးတၢ်တြီမၤတံာ်တာ်တအိၣ်နီတမံၤဘၣ်အဃိသတးဒီး လၢသးဒီဖျၢၣ်ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒံး ပဝဲသရၣ်ဟ့ၣ်သါလၢတၢ်လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဆိဘၣ်ဒံး ပပၢ်သရၣ်ဒိၣ် လၢကဆှၢပှၤလၢတၢ်ထုကဖၣ်, ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒံး ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢတၢ်သးတဖျၢၣ်ဃီ သုအဲၣ်ဘၣ်ကစၢ်ယွၤ, သုဟ့ၣ်ကစၢ်ယွၤလၢတၢ်ဆၢကတီၢ်အဃိသတးန့ၣ် မ်ယွၤတၢ်ဆိၣ်ဂ့ၤအါ ကလီၤဘၣ်လၢ်လၢသုလိၤကိးဒ်နီၢ်ဂၤဒဲးန့ၣ်တက့ၢ်. ပသ့ၣ်ညါလၢပဘူၣ်သကိးဘါသကိးယွၤတဘျီညါအံၤန့ၣ် တမ့ၢ်ထဲလၢပအိၣ်လၢတၢ်လီၢ်တတီၤအံၤဘၣ်. အိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢတၢ်လီၢ်အါပူၤအါတီၤလီၤ. အဃိသတးဒီး ပစံးဘျုးဘၣ်သုဒိၣ်မး လၢသုမ့ၢ်ပှၤသ့ၣ်တဖၣ် လၢအဲၣ်ကစၢ်ယွၤ ပာ်ဒိၣ်ကစၢ်ယွၤ, မ်ကစၢ်ယွၤတၢ်ဆိၣ်ဂ့ၤ ကလီၤဘၣ်လၢသုလိၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ်မ့ၢ်ဝဲဒၣ်ပပၢ်သရၣ်ဒိၣ်လီၤ. တၢ်ထုကဖၣ်အဂ့ၢ်သ့ၣ်တဖၣ်ဒီး ပသ့ၣ်ညါလၢပပၢ်သရၣ်ဒိၣ် အဝဲသ့ၣ်ညါတ့ၢ်လံဝဲခဲလၢာ်အဃိသတးဒီး တချုးဒံးလၢပလဲၤဒံးလၢပတၢ်ထုကဖၣ်ဒံးဘၣ်ဒီး အဆိကတၢၢ်န့ၣ် ပကဖးသကိးလံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤလၢတၢ်ထုကဖၣ်လၢပှဲၤမ့ၢ်ဝံၤဒီး ပကဆီၣ်ထွဲလၢကစၢ်ခရံာ်တၢ်ထုကဖၣ်, စူၢ်နာ်ပသးခုချ့ထီၣ်မဲာ်မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်စ့ၢ်ကီးပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ကိးဘျီကိးဘျီပဝဲသ့ၣ်တဖၣ် ပဘါထုကဖၣ်လၢပှၤဂီၢ်, အဂ့ၢ်တဘျီပဘၣ်ဘါထုကဖၣ် သုဘၣ်ဘါထုကဖၣ်စ့ၢ်ကီးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ယအဲၣ်ဒိးကွဲမုာ်သရၣ်မုၣ်စၢခုၣ်တဘျး, ပတံၤ diamond တဂီၤညါဒ် natural beauty လီၤ. တၢ်နထံဒိၣ်ခိၣ်ယွၤ နဂဲၤဆၢထၢၣ်ဃ့ၢ်နီၣ်ကံတပၤ တလိၣ်ဟဲထီၣ်ဒ်လၢ ပသရၣ်ဖိသူလုၢ် သရၣ်မုၣ်စၢခုၣ် ကညီကံတပၤ တလိၣ်ဧါ, သုသးတဲပၠးဘၣ်သုတၢ်အိၣ်သး ခဲဘၣ်ကစံးသး သုဘါယွၤအ့ၣ်စ့စ့, အနီၣ်ထံတဒိၣ်တ့ၢ်လီၤဖံတတီလီၤ. တၢ်သရၣ်မုၣ်စၢခုၣ် တံၤ diamond သရၣ်ဖိသူလုၢ် ဒီပုၢ်ဝဲၢ်မုၣ်လၢကယၤခၢၣ်စးတဂၤမး, တဂၤ, သမီးတို့ထဲက ကိုယ်စားလှယ်တစ်ယောက်။ အို ကျွန်တော်တို့ နည်းနည်း ကြုံတွေ့နေရတာလေး နည်းနည်း စကြို sharing တော့ sharing လုပ်နေ ကျွန်တော် ဆုတောင်းမှာဖြစ်တယ်။ ကဲ သရၣ်မုၣ်စၢခုၣ်န့ၣ် ဟဲတဲဆိန့ၣ် နအရေးကြီးတဲ့ နဖိသၣ်နဘၣ်ဒုးဒိၣ် ဖိသၣ်န့ၣ်နဘၣ် ဘါယွၤတဂီၤညါပျီၣ်မး အိၣ်ထဲ natural beauty လီၤ. ကဲ နဲနမၤလၢပျၢၤ နဖိသၣ်လၢနမၤ ကဲ အဆိကတၢၢ်ဒုး သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးမ့ၢ်နီၤ. ဘၣ်မနုၤဃိလဲၣ်န့ၣ် ပသ့ၣ်ညါလၢကစၢ်ယွၤဆှၢခီဖျိပှၤ ထီဘိထီဘိ လၢပတၢ်အိၣ်မူပူၤတပတီၢ်ဝံၤတပတီၢ်မ့ၢ်နီၤ. အပူၤကွံာ်ဒုး ပကထံၣ်ဘၣ်ဝဲဒၣ် ပဟံၣ်ဖိဃီဖိ ပဝဲၢ်မုၣ်ဖိဒိၣ် ပမိၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုး, ဒီးအဝဲသ့ၣ်တဖၣ် သူၣ်လီၤသူၣ်ကျဲ လၢအဖိသ့ၣ်တဖၣ် ကအိၣ်ဘၣ်ကၠိအဂီၢ်ဒီး ဟဲအိၣ်ဝဲဒၣ်လၢတီအူမ့ၢ်နီၤ. ဟဲအိၣ်လၢတီအူဒီး ပသ့ၣ်ညါဘၣ်ဝဲလၢ မၤတနံၤကဲၣ်မ့ၢ်နီၤ. စးထီၣ်လၢမၤတနံၤကဲၣ်တနံၤန့ၣ် ထံထီၣ်လီၤ. ထံထီၣ်ဒီးယမိၢ်န့ၣ် အဝဲသူၣ်လီၤသူၣ်ကျဲတတီၤဘၣ်တတီၤစိၤဒီး တအဲၣ်ဒိးသူၣ်လၢအလီၢ်လၢၤဘၣ်. သးကအိၣ်ဒၣ်လီၤလၢဟံၣ်လီၤမ့ၢ်နီၤ. သးကအိၣ်ဒၣ်လီၤလၢဟံၣ်လီၤ. ဘၣ်ဆၣ်သနာ်က့ ပကွၢ်ထံတၢ်အိၣ်သးတခါန့ၣ် ထီၣ်အါထီၣ်အါထီၣ်မ့ၢ်နီၤ. ဒီးပဟံၣ်အီၤန့ၣ်အိၣ်ဒၣ်ထဲဖိသၣ်လီၤ. ဖိဒိၣ်မုၣ်ဖိဒိၣ်ခွါဖိန့ၣ် ဖိသၣ်ဖိန့ၣ်အိၣ်ဃုဂၤ, ဒီးအဒိၣ်ဒုးကအိၣ်ဒၣ်ယၤဒီးယဝဲၢ်လီၤမ့ၢ်နီၤ. ဒီးအဂၤန့ၣ်ယမိၢ်, ဒီးယတခွါမုၣ် အိၣ်တဂၤမ့ၢ်နီၤ. ပအိၣ်ဒၣ်ထဲဖိသၣ်တကိးသ့ၣ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်ဝဲဒၣ် ထံထီၣ်ဒီးတၢ်ကီတၢ်ခဲဒုးအိၣ်အါမး, ဒီးလၢတၢ်ခဲလၢာ်အပူၤန့ၣ် ပစံးဘျုးဘၣ်ကစၢ်ယွၤလၢပသူၣ်လီၤသူၣ်ကျဲဘၣ် ချုးဆၢချုးကတီၢ်မ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢပဟဲ လၢကျဲန့ၣ်န့ၣ် ထံန့ၣ်အိၣ်လၢပကိာ်လံလီၤ. ယၤမးယဟဲ တခီန့ၣ် ယဟဲဆှၢယမိၢ်, ယဟဲဆှၢယမိၢ်န့ၣ် ထီၣ်ဖီတဝးတဝး ယခီၣ်တသ့တုၤလီၤလၢၤဘၣ်. ဒီးလၢခံတခီဒုး ယဟဲကူတနံၤလၢၤဘၣ်, ဘၣ်ဟဲဆှၢယၤလၢချံလီၤဘၣ်နီၤ. ယစံးဘျုးဘၣ်ပှၤလၢမၤစၢၤတၢ် ကိးဒံနီၢ်ဂၤဒဲးလၢတၢ်ကီတၢ်ခဲကတီၢ် အဝဲသ့ၣ်လဲၤဆှၢပှၤ, ဟဲဆှၢပှၤတုၤလၢတၢ်လီၢ်ဖဲအံၤ, ဒီးတကးဒံးဘၣ် ဖဲတုၤဖဲအံၤစ့ၢ်ကီး ပထံၣ်ဘၣ်ဝဲဒၣ်လၢ ပမိၢ်ပၢ် ပခိၣ်ပနၢ် ပသရၣ်သမါသ့ၣ်တဖၣ်စ့ၢ်ကီး တူၢ်လိာ်ပှၤ လၢတၢ်မ့ၢ်မုာ်နါစၢၤအဃိသတးန့ၣ် စံးဘျုးက့ၤကစၢ်ယွၤ ဒီးယစံးဘျုးဘၣ်ပှၤကိးဂၤဒဲးန့ၣ်လီၤ. ကဲဒ်တၢ် တၢ်တဲန့ၣ်ကဘီလီၤဘျၢစိ မၤဘၣ် ဒ်တၢ် natural beauty ဟဲထီၣ်ဒ်အပူၤစးလီၤ. အဆိ စံးဘျုးက့ၤကစၢ်ယွၤလၢ အတမၤကမၣ်တၢ်နီတဘျီလၢပလိၤမ့ၢ်နီၤ. လီၤဆီဒၣ်လၢယအိၣ်ဒၣ်အလီၢ်န့ၣ် အဝဲထံတဒိၣ်ဒ်အံၤနီတဘျီဘၣ်. အဃိဒီးမၤနံၤဂီၤခီန့ၣ် ယဟးမၤစၢၤပှၤညီ, ပှၤထံၣ်လၢထံဒိၣ် ယဟးမၤစၢၤ ယဟးဝံစၢၤစီၤ ယမၤစၢၤမၤစၢၤဝံၤ ယဲကတုၤလၢယဟံၣ် ယမၤမနုၤမးတဘၣ်လၢၤဘၣ်မ့ၢ်နီၤ, ယဟံၣ်လီၤဘျၢလီၤမ့ၢ်နီၤ, ယဟံၣ်လီၤဘျၢဒီး ပဟဲအိၣ်ဘၣ်စၢၤလၢညါမိၢ်ဟံၣ်မ့ၢ်နီၤ, နာ်က့ တမ့ၢ်တၢ်သးဟးဂီၤလၢပဂီၢ်ဘၣ်, ဘၣ်မနုၤအဃိလဲၣ် ယွၤမ့ၢ်ပတၢ်ပူၤဖျဲးန့ၣ် ပပာ်လၢလံာ်စီဆှံပူၤတသ့ဘၣ်မ့ၢ်နီၤ, ပကဘၣ်အိၣ်ဝဲဒၣ်လၢပသးပူၤမ့ၢ်နီၤ, ဒီး ကစၢ်ယွၤတ့လီၤပှၤလၢပမ့ၢ်ပှၤမၤစၢၤတၢ်အဃိန့ၣ် ပဘၣ်မၤစၢၤတၢ်လီၤ. အခဲအံၤလၢပကမၤစၢၤပှၤညီလီၤ, ပဘါယွၤအံၤပကမၤစၢၤပှၤညီလီၤနီၤ, ဘၣ်မနုၤအဃိလဲၣ်ဆိုတော့ တၢ်ဟီၣ်ခိၣ်လီၤန့ၣ်နီၤ, ဟီၣ်ခိၣ်လီၤနီၤ, အဃိဒီး မၤန့ၢ်ကီးသကိးတနီၤလၢထံကျိဘၣ်ခီန့ၣ် ပံးဂၤသးဝဲန့ၣ် ပမၤစၢၤတန့ၢ်ဘၣ်, တဘၣ်တဲလၢလရာ်တဂ့ၤနီၤ, ထံဒိၣ်ဝဲအံၤမၤမၤစၢၤလီၤပသးတန့ၢ်ဘၣ်အဃိန့ၣ်, အဃိန့ၣ် ဆၢကတီၢ်ပှၤအိၣ်ခဲအံၤန့ၣ် တသ့ဖဲသ့ဒီး ပကဘၣ် ဟးစံၣ်တဲၤတဲလီၤတၢ်ဒိၣ်န့ၢ်အလီၢ်မ့ၢ်နီၤ, အါန့ၢ်ဒိၣ်န့ၢ်အလီၢ်လီၤမ့ၢ်နီၤ, အဃိဒီး တမ့ၢ်လၢပတဲဘၣ်ပတၢ်ကီတၢ်ခဲဒီးပလိၣ်ဘၣ်တၢ်မၤစၢၤဘၣ်နီၤ, ကစၢ်ယွၤမၤစၢၤပှၤလၢပှဲၤလံနီၤ, ပမ့ၢ်ဒၣ်ပှၤလၢအကမၤစၢၤပှၤညီလီၤ. အဃိဒီးစံးဘျုးကစၢ်သးပဒိၣ်မးလီၤ. သရၣ်ဖီထံလုၢ် အဝဲဒ်ဖျိထီၣ်လံာ်စီဆှံကၠိလံ, တၢ်မၤကွၢ်လံာ်စီဆှံကၠိ, ဃ့ဝဲလၢတၢ်ဒုးတနံၣ်, က့ၤဃ့ဝဲဒၣ်လၢထံ, ဃ့ထံခံဘျီ, ပှၤကပဲာ်ပီပဲာ်ပီတထၢၣ်လဲၣ်, နမၤတစဲး နတၢ်အိၣ်သး, တမ့ၢ်လၢပသးဖှံဘၣ် ဒ်သိး ပဝဲသ့ၣ်တဖၣ် တဂၤတဂၤပကသ့ၣ်နီၣ်ဒီး ပကတၢ်အိၣ်သး လၢတၢ်ခဲလၢာ်န့ၣ် ပဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. ပသးပတဲ, ဒီးခဲအံၤပဘၣ်ဒီးပဘၣ်စံးဘျုးလီၤ. တၢ်အိၣ်သးတၢ်မၤသးဒ် ပမ့ၢ်ကွၢ်လၢပှၤကညီမဲာ်တညီဘၣ်, နာ်က့ဒီးကစၢ်ယွၤဒုးလဲၤခီဖျိပှၤ ပှဲၤမးဒီးအဘျုးအဖှိၣ် ဒီးပစံးဘျုးက့ၤကစၢ်ယွၤ တၢ်မၤသးတၢ်အိၣ်သးလၢပတီအူဝ့ၢ်ဒ်ပဝဲ ဒီးသုးခိၣ်ဒဲစံးဝဲအသိးလီၤ. ပတထံၣ်ဘူးနီတဘျီဘၣ်. ပသး 50 ဘျဲၣ် တၢ်အိၣ်သးတၢ်မၤသးဒ်အံၤ လီၤပျံၤလီၤဖုးဒိၣ်မးလီၤ. နာ်က့ဒီးပစံးဘျုးက့ၤကစၢ်ယွၤလီၤ. ဒ်သိးမုၢ်ကပသရၣ်ဒိၣ်တဲလီၤ ကိၣ်တၢ်အဲၣ်လၢကဘီပူၤ, ယဒီပုၢ်ဝဲၢ်တံၤသကိးတဂၤအိၣ်လၢစ့ၣ်ကပူၤ, ယတဲအီၤ ယအိၣ်လၢစီၤနိအၤကဘီပူၤလီၤ. ယတဲဝံၤဒီး အိၣ်ထံတဂၤဟဲထီၣ်ဒိၣ်ထီၣ်ဒိၣ်ထီၣ် ဟဲထီၣ်ဟဲထီၣ် လၢဟံၣ်ကိညါပူၤန့ၣ် ဟဲထီၣ်တုၤလၢယယီၢ်ဒ့ဖဲအံၤ, တဘျီယပုၢ်တဲယၤဒ်လဲၣ်, ယဝဲၢ်ဧၢ, ဟးထီၣ်, နမ့ၢ်တဟးထီၣ်တန့ၢ်လၢ ဟံၣ်ဝဲအံၤပှၤမၤဃးလၢဟီၣ်ခိၣ် ကလီၤပှီၢ်န့ၢ်နၤ, ဒီးယစံၣ်လီၤလၢဟံၣ်ဖီလာ်ဒီး ယမ့ၢ်ကွၢ်ဒီး အိၣ်တုၤလၢလူၢ်တယၤစၢ် လၢကျဲဖီခိၣ် ယဘၣ်ဟဲဒၣ်ဒ်သိးမုၢ်ကဖိဒိၣ်မုၣ်တဲ လၢထံကျိကၢၢ်န့ၣ်ထံဒီးဆူၣ်ထံဆီၣ်တၢ်, ဒီးယဟဲဒီးတုၤလၢကၠိကရၢၢ် ယပာ်ဂၤယစဲးကၢးတကိးဒီး ပှၤတရွှ့ၣ်န့ၢ်ယၤဘၣ်, နရွှ့ၣ်နတၢ် ယရွှ့ၣ်ယတၢ်ဒီး ယလဲၤဘီဒီးအစဲးကၢးလၢအပူၤကွံာ်တသီ, တၢ်မ့ၢ်ကဲထီၣ်သးဒီး ပကဃ့ၢ်ဒီး ပကလဲၤဆူအံၤဆူန့ၣ်ဒီး နာ်က့ဒီး စဲးကၢး နာ်က့န့ၣ် ဘၣ်အိၣ်ဝဲလၢတၢ်ဆါဟံၣ်လၢအဝဲၡီၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးက့ၤကစၢ်ယွၤလီၤ. တၢ်လဲၤခီဖျိမ့ၢ်ခးဘၣ်နာ်က့ဒီး ဒ်သိးယသကိး ဒီပုၢ်ဝဲၢ်တဂၤလၢအအိၣ်လၢထံဂၤကီၢ်ဂၤတဲဒ်လဲၣ်, ဘုရားရှင်က ဒီရေအားဖြင့် ပြန်လည်ပြီးတော့ မြေကြီးကို သန့်စင်ပေးမှာ ဖြစ်တယ်. မ့ၢ်ကစၢ်ယွၤကမၤကဆှီထီၣ်ကွံာ်တၢ်လၢဟီၣ်ခိၣ်အံၤန့ၣ်လီၤ. အဃိဒီး ပစံးဘျုးက့ၤကစၢ်ယွၤလီၤ. မ့ၢ်လဲၤခီဖျိဘၣ်တၢ်ဒ်အံၤဘၣ်နာ်က့န့ၣ် ပဘူၣ်ဘၣ်ဘါဘၣ်ယွၤဒံး, ယဲယဟဲက့ၤဘူၣ်ဘၣ်ဖဲအံၤ, မၤကသရၣ်မုၣ်စဲးဖိလၢ ပသရၣ်ဒိၣ်အိၣ် သရၣ်ဒိၣ်ဆှၢလီၤစဲးကၢး, sorry ကါ, ဆှၢကါဝံၤဒီး ဖဲက့ၤတုၤဘၣ်လၢမၤအ့အိၣ် သရၣ်မုၣ်ဂီၤန့ၣ်အိၣ်လၢဟံၣ် လဲၤလၢဖံချၢၣ်ဟံၣ်, ဖံချၢၣ်ဟံၣ်လဲၤအိၣ်အိၣ်အိၣ်ဒီး မုၢ်ဆါခီထံထီၣ်ကဒီး, ထံထီၣ်ကဒီးဒီး ဘၣ်ဟဲဃ့ကဒီးက တပူၤဂၤန့ၣ်တပူၤစ့ၢ်မ့ၢ်နီၤ ပလဲၤခီဖျိဘၣ်တၢ်ဒ်အံၤ နာ်က့ဒီးပစံးဘျုးက့ၤကစၢ်ယွၤလီၤ. တဒုးတုၤပှၤဆူတၢ်ဟးဂီၤဒံးဘၣ်. မ့ၢ်တခီန့ၣ် ဟ့ၣ်ဒံးပှၤ တၢ်ဆၢကတီၢ် ခွဲးဂ့ၤယာ်ဘၣ် ဒ်သိးဒီးပကရ့လိာ်သးဒီးအီၤ ဒီးပကပာ်ဒိၣ်အီၤ ဒ်တနံၤအံၤပပုၢ် သရၣ်ဟးဝဲ ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါအသိးလီၤ. အဃိဒီး ပထံၣ်ဘၣ်လၢတၢ်ကီတၢ်ခဲအပူၤန့ၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအိၣ်လၢအပှဲၤလၢပဂီၢ်လီၤ. လၢတၢ်ကီတၢ်ခဲအပူၤန့ၣ် ပကဲထီၣ်ဘၣ် Christmas tree ဟးဃ့ၢ်ထီၣ် တၢ်ကူတၢ်ကၤတပာ်လၢတုၤလၢပှၤဟဲဟံၣ်ဒီး ပှၤထီထီၣ်န့ၢ်ဘၣ် Christmas tree လၢခဲဒီးပဟဲဘါဘၣ်တၢ် ဒီးပစံးဘျုးက့ၤကစၢ်ယွၤ ဒီးပစံးဘျုးက့ၤသရၣ်ဒိၣ်လၢအကတဲာ်ကတီၤန့ၢ်ဘၣ်သိလ့ၣ်ဒီး ပလဲၤတုၤဘၣ်လၢမၤအ့ဟံၣ် ဒီးဆူညါသ့ၣ်နီၣ်ဒံးပှၤလၢတၢ်ထုကဖၣ်တက့ၢ်မ့ၢ် တၢ်ဘျုး ကဲ, ပဖိမုၣ်လၢကယၤသ့ၣ်တဖၣ် သုတဘၣ်ခဲခဲဆံးလဲၣ်ခဲတယၢ်လီၤ. ဒီပုၢ်ဝဲၢ်လၢဟဲလၢမုၢ်တြီၢ်သီ အဝဲသ့ၣ်န့ၣ်လၢ ကယၤကယၤန့ၣ် ဟဲလၢမုၢ်တြီၢ်သီ မုၢ်တြီၢ်သီထံဒိၣ်လီၤ. ကဲကဲ တဂၤတဂၤ အါလိနီၢ်မလၤန့ၣ် တယၢ် ကမၤ အဝဲသ့ၣ်တၢ်ကီတၢ်ခဲန့ၣ် တနံၤအံၤကဘၣ်ဒိးစဲး အဖိအါတူၢ်နီတဂၤ အဖိအါတူၢ်နီတဂၤလီၤ ဟဲဘါယွၤအံၤ ဘါယွၤအံၤဒီးတြီလိာ်သုဖိဖံးကွၢ်တက့ၢ်. အဆိစံးဘျုးဘၣ်ကစၢ်ယွၤလၢ အဆိၣ်ဂ့ၤဘၣ်ပှၤဒီး အဒုးဟဲတုၤဘၣ်လၢ မိၢ်တၢ်အိၣ်ဖှိၣ်တဖုအံၤ, ဒီးစံးဘျုးဘၣ်တၢ်အိၣ်ဖှိၣ်တဖုလၢ တူၢ်လိာ်ဘၣ်ပှၤလၢ တၢ်မုာ်တၢ် ဘၣ်ဆၣ်ကစၢ်ယွၤဆှၢပှၤတုၤခဲအံၤအဃိ စံးဘျုးကစၢ်ယွၤလီၤ. ပအိၣ်လၢ ပဟံၣ်မ့ၢ်အိၣ်ဒၣ်ထဲပိာ်မုၣ်တဖၣ်လီၤ. ပိာ်ခွါတအိၣ်ဘၣ်, ပဂံၢ်စၢ်ဘါစၢ်ဝဲ ဒီးလၢတၢ်တစိၢ်တမိၢ်ပူၤ ပှၤဟဲမၤစၢၤပှၤဒီး ပဟဲတုၤဘၣ်လၢတၢ်အိၣ်ဖှိၣ်တဖုအံၤ တူၢ်လိာ်ပှၤဂ့ၢ်ဘၣ်တၢ်ဘျုးဒိၣ်မးလီၤ. စံးဘျုးဘၣ် မိၢ်ပၢ်တၢ်တၢ်မၤကိးဂၤဒဲးလီၤ. ဒီးတကးဒံးဘၣ် ဖဲပဖီ ဘၣ်တြီအဆၢကတီၢ် တမၤစၢၤပှၤ လၢပကဘၣ်မၤလိအဂီၢ်အဃိ တၢ်ဘျုးဒိၣ်မးလီၤ. အဝဲသ့ၣ်တဲအီၤတညဲသုဘၣ်ဒီးစပှဲၤန့ၣ် ဟဲကမီသုမုၢ်စဲး, ကဲသရၣ်မုၣ်စ့ဒိၣ်, ပနၢ်ဟူလၢဖိၣ်ဃဲဆိလၢ ကဲ ဝဲပတၢ်န့ၣ် တနံၤအံၤ ပမၤဝဲပဘါယွၤ ဘၣ်ကီဘၣ်ခဲနာ်က့ ခါပျိပျိပှဲၤလီၤ. ဟဲစးမ့ၢ်သ့ၣ်ညါလီၤ အိၣ်ဝဲတစိၢ်လၢဘၣ်ကီဘၣ်ခဲလၢထံ ပစတၢ်လၢစမးအံၤကွၢ် သရၣ်အံၤသးဆိၣ်ခဲလီၤသး သရၣ်အံၤသးဟဲလီၤတယဲၢ်နာ်က့ဘၣ်လီၤလီၤ. တၢ်ပူၤလၢကစၢ်ယွၤအမဲာ်ညါလီၤန့ၣ် ပှၤဂၤဒ်ဟဲဒၣ်လီၤ natural beauty လီၤ. ကဲကဲ မၤစ့ၢ်နတဲမၤကဲသရၣ်သုးယူၢ်ဒီးအပှၤန့ၣ်တကျဲ တဲန့ၣ်တ မ့ၢ်ပကဘါထုကဖၣ် အါယၤပာ်ယၤသကိး, ကဲဝဲသ့ၣ်အပှၤမၤတၢ်လဲၣ်. ပစံးဘျုးကစၢ်ယွၤဒိၣ်မး ပဝဲသ့ၣ်တဖၣ် ပဟဲအိၣ်ဘၣ်လၢဆီထံသီဒ် ပအိၣ်ဘၣ်ဂ့ၤဘၣ်ဘၣ် ဘၣ်ဆၣ်ပနၢ်ဟူဘၣ်လၢပဒီပုၢ်ဝဲၢ်သရၣ်သိယူၢ်ဒီးအဖိအဂၤ 10 မ့ၢ်နီၤ, မ့ၢ်နာ်က့ ပှၤဘါထုကဖၣ်လၢ ယွၤ KBA လီၤန့ၣ် ဖဲန့ၣ် ပကၠိတၢ်ဘၣ်ထွဲစ့ၢ်ဒီးနီၤ ယသးကိၢ်, ယသးကိၢ်ဒိၣ်မးလီၤ ယသးကစဲးဖိယဖိဘ့ၣ် ဘၣ်လၢ ပသူညီနုၢ် Wi-Fi လီၤစ့ၢ်ဒီးအလီၤ, ယသးကစဲးဖိလၢအိၣ်တၢ်အံၤန့ၣ် မၤသးလၢ ယဆဲးတဘူၣ်ဘၣ်မ့ၢ်နီၤ, မ့ၢ်ယဘၣ်မၤစၢၤဒ်လဲၣ်ဒီး ယတဲတဘၣ်ဘၣ်နီၤဒီး ယဆဲးလၢထံမုၢ်ထီၣ်ပၢၢ် သရၣ်မုၣ်လီၤတဲဒၣ် အဝဲသ့ၣ်န့ၣ်ဒီး ထံဆူၣ်အဃိသတးန့ၣ်ဒီး ပှၤလဲၤစိာ်အီၤတသ့လၢၤဘၣ်ဒီး လီၤဖဲန့ၣ် ဒ်လဲၣ်နာ်က့တၢ်မိၣ်ဆဲးအသး, လီၤယဆဲးကွၢ်သရၣ်သိယူၢ်လီၤတဲဒၣ် တၢ်အိၣ်ဒံးဒၣ်လၢဟံၣ်ဒိလီၤမ့ၢ်နီၤ, ဘၣ်မနုၤစိအိၣ်ဒီးပှၤဖိသၣ်အဂၤ 10 ဒီး ပသးကိၢ်လီၤ, ပတၢ်တီခိၣ်ရိၣ်မဲဖိသၣ်န့ၣ် တၢ်သူၣ်ကိၢ်သးဂီၤလီၤန့ၣ် ဒ်မိၢ်ပၢ်အသိး, ဒီးဖဲန့ၣ် ယဆဲးဝံၤလီၤဒီး အဝဲ က့ၤဆဲးယၤလီၤတဲဒၣ် န့ၣ်ဒီး သရၣ်မုၣ်စ့ဒိၣ်ဒီး မ့ၢ်နသ့ၣ်ညါကဲစဲးယံၤတခါခါဒီး လီၤဒီး လီၤယတဲ သရၣ်ဧၢဒီး နမၤအဆံးအန့ၣ်ဒ်လဲၣ် လီၤတဲဒၣ် ခဲအံၤဒ်ထံထီၣ်လီၤဒီး လီၤန့ၣ် ယတဲအီၤ မုၢ်ဆါခီဒ်ဝဲဟးသကိးနာ်က့ မုၢ်နၤယဆံးလီၤ ယတသ့ၣ်ညါလၢၤဘၣ် ဘၣ်ဆၣ်နာ်က့ မ့ၢ်နီၤ ဖိမုၣ်မၤစၢၤအဝဲ စဲးဃာ်ဝဲဒၣ် န့ၣ် ကဲစဲးယံၤဖိနီၤဘၣ်တခါဒီး ယဟ့ၣ်လီၤလီၤ, ယဆှၢလီၤန့ၢ်အီၤလီၤတဲသရၣ်လိာ် ဆဲးကွၢ်နီၤလိာ်, ဆဲးကွၢ်တခါခါ, ဒီးဘၣ်ဆၣ် ဒီတနၤဒ် ဒ်လဲၣ်ဒ်ပတဲတဘၣ်ဘၣ်မ့ၢ် မ့ၢ်ဝဲလဲၤဟံး ဝဲတလဲၤဟံးဒံး ပတသ့ၣ်ညါဘၣ်မ့ၢ်နီၤ, ပကသ့ၣ်နီၣ်လၢတၢ်ထုကဖၣ် အဝဲသ့ၣ် မ့ၢ်ဝဲဒၣ် ဆံးမံတၢ် တၢ်ကဟုကယာ်ကၠိဖိဒီး အဝဲသ့ၣ်အတၢ်သူၣ်ထီၣ်န့ၣ် မၤသးအိၣ်လၢဒ်သိးအီပူၤမ့ၢ်နီၤ, ထံၣ်အိၣ်ဝဲဒၣ်စ့ၢ်ဒီး တၢ်အိၣ်သး ထံမ့ၢ်အဆိအါဒီးဒ်တမ့ၢ်တၢ်ညီဘၣ်အဃိသတးန့ၣ် ပကသ့ၣ်နီၣ်လၢတၢ်ထုကဖၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ. အမ့ၢ်ဝဲဒၣ် ပတီအူ အတၢ်ကွၢ်ဆၢၣ်မဲာ်လီၤ. ပဝဲသ့ၣ်တဖၣ် ဒ်သိးမုၢ်ကသရၣ်ဒဲ ဒ်သရၣ်ဖီထူလူ ဒ်သိးမုၢ်ကပသရၣ်မုၣ် ဆၢခုၣ်တဲဝဲဒၣ်အသိးလီၤ. လၢဝ့ၢ်ကျဲပူၤ မြို့ကြီးကျဲပူၤန့ၣ် ပကဘၣ်ဟးဝဲဒၣ်လၢထံလၢပယီၤဒ့ ဒီးပကဘၣ်ဟးစိာ်ဝဲဒၣ် ပှၤလၢထံလၢတုၤလၢပကီၢ်န့ၣ် မ့ၢ်ဒၣ်တၢ်အဆိကတၢၢ်လီၤ. ဒီးမၤကယမၤလိန့ၢ်တၢ်ခံခါ တၢ်ဒိကနၣ်ဒီးတၢ်နာ်က့ၤ နလဲၤစိာ်ပတု နလဲၤလၢထံကျါ နဘၣ်ထီနကီၢ် နထံအိၣ်လၢနကီၢ်ဟဲလီၤအဖံ ယတပျီဘၣ် အဖံဧၢ နတပျီယတစံးဘၣ် ယဟဲခံဘျီတဘူၣ်ဘၣ် နထီပသ့နခီၣ်ဘျီန့ၣ် နကဘၣ်ဟဲက့ၤပုၢ်အီၤဒီးအဟံၣ်အီၤ နတလဲၤဘူးနီတဘျီမ့ၢ်ဃီအိၣ်ပှဲၤသွါ နဘၣ်ဟးစးစးစးယီၢ်လီၤတခီ အလံၤတမးဝဲကလံၤဖၠးအဘျီန့ၣ် မၤကတနံၤယၤပုၢ်အညီယထံၣ်ပှၤအနၢ်လုၢ်ဒီးပှၤအနာ်က့ၤ ပှၤတနီၤနီၤန့ၣ် နလဲၤ အဟံၣ်လၢဒုးယၤတၢ်န့ၣ် ဆ့ၣ်နီၤကွၢ်တၢ်တမီၢ်ကရီ ယဟဲကွၢ်နၤ တဲဝဲဒၣ် တမ့ၢ်ဟဲကတုၤဘၣ်န့ၣ် အတံၤဧၢ ပဝဲဒ်သ့ၣ်ညါ ပဟဲတတုၤခံဘျီ ထံဒ်ဟဲကတုၤ စံၣ်လီၤပှီၢ်ပက့ၤ အဘျီန့ၣ် တၢ်လၢပှၤကညီယမၤန့ၢ်သးယီစ့ၢ်န့ၣ် ယဘၣ်စိာ်ပသ့န့ၢ်အီၤတုၤလၢကိညၣ်ထူၣ်ဘူး အဘျီန့ၣ် တဲတံၤအခါယက့ၤပှ့ၤနၤန့ၣ် တဲတမ့ၢ်ဘၣ်စီဘျီ နမၤလဲၤထီၣ်ပသ့ ခံခံဆီတဆီန့ၣ် အိၣ်ဒံးတပျၢ်လီၤ ယထီၣ်ဘျီဃီလၢဘီ တၢ်အံၤတၢ်တဘျီဘျီတၢ်ကီ မ့မ့ၢ်လၢမ့ၢ်ကညိၣ်တပၤန့ၣ် ဆူၣ်ထံဆူၣ်ဖးဒိၣ်အဃိန့ၣ် ဒီးပနာ်က့ၤပကွၢ်ဝဲဒၣ်လၢ 8 နၣ်ရံၣ်လီၤန့ၣ် သရၣ်စၣ်စံၣ်ဆဲးဖိ တဲဒၣ်ပှၤဘျးတ့ၢ်ဝဲဒၣ်လၢဟံၣ်ခီၣ်ရူၢ်ဖီခိၣ်ခံဂၤ သရၣ်စၣ်စံၣ်အိၣ်လၢပလဲၤ အိၣ်လၢစံးတၢ်မၠးကပၤ ပှၤလဲၤတဘူၣ်လၢ နတၢ်တခါမုၢ်နၤခီ စီၤဆဲးချံ ဒီးပနၢ်ဟူလၢတနံၤအံၤ ပှၤဒီပုၢ်ဝဲၢ်လၢဝ့ၢ်တကူၣ်တနီၤဒ်ကဟဲဝဲဒၣ်တၢ်မၤစၢၤပနၢ်ဟူအီၤ နာ်က့ယဆိကမိၣ် ပအဲၣ်ဒိးဟ့ၣ်ပလီၢ်စ့ၢ်ကီး ဒီပုၢ်ဝဲၢ် ပထံၣ်အီၤန့ၣ်က့ၤ ဟဲလီၤန့ၣ်ပံၤဒီး န့ၣ်ပံၤဒီးန့ၣ်တုၤလၢတီအူ ပှၤပတဆိကမိၣ်ထဲအံၤဘၣ် အဃိဒီးက့ၤကလီၤဒၣ်လၢချၢၣ်လွံၢ်ထူၣ် ရွှေကျင် ပှၤတကျါအံၤကပလီၢ်ဆိကီးအသး အဂ့ၢ်ဒ်လဲၣ် ထံတခါအံၤ ပတံၤသကိးဖးလ့ဟံၣ်အဖီလာ်န့ၣ် ကဘၢလိာ်ဆံကိ ဆိဒီး တၢ်တမၤဘူၣ်သးဒ်နီတဘျီအဃိန့ၣ် တဘျီပပျဲလၢတၢ်လဲၤခီဖျိတသ့ဘၣ်ကွၢ် တၢ်အိၣ်သးမ့ၢ်တဲပလီၢ်သးဒီး ပလီၢ်သးဂ့ၤတလီၤ ကဲပှၤနၢ်လိၤဖိလၢထံဒိၣ်တက့ၢ် မ့တမ့ၢ်ပဟးယီၤသုတသဲသးဘၣ်နီၤ အဃိန့ၣ် မၤကတနံၤမၤမၤယယ ယယီၤဘၣ်ပှၤခံဂၤ လၢကလံၤဒိအီၤသၢဂၤဟီ အဃိန့ၣ် တသဲသးဘၣ် အနၢ်မ့ၢ်လိၤမး နကိးပိာ်တခံလံ နမၤလဲၤကူထံလၢနကိးန့ၣ် နကထြၢ နကိးအနၢ်က့ၤအီၤတၢ် အဝဲသ့ၣ်ကလံၤတဖၠး ကလံၤကဖၠးလၢနၤနီၤ အဃိသတးန့ၣ် တဘျီဘျီမ့ၢ်စ့ၢ်ကီးတၢ်ကီအဃိန့ၣ် ပဒီပုၢ်ဝဲၢ်လၢချၢၣ်လွံၢ်ထူၣ် ပဒီပုၢ်ဝဲၢ်လၢ ရွှေကျင် သ့ၣ်တဖၣ် တၢ်အဝံတခါအံၤတဆံးဘၣ်ကွၢ် အဃိပလီၢ်ဆိသုသးလၢ ပှၤမ့ၢ်တဲသုးဒီးသုးစးဖးအံၤ ပှၤလၢအိၣ်လၢထံလီၤဘံဒ်ပအိၣ်ဘၣ်ပလီၢ်သးစ့ၢ်ကီးန့ၣ်လီၤ. ဒီးပသးခု လၢပဝဲသ့ၣ်တဖၣ်ဒ် ဒ်လဲၣ်ဂ့ၤဒ်လဲၣ်ဂ့ၤ ပမ့ၢ်ပှၤသ့ၣ်တဖၣ်လၢအမၤန့ၢ်ဝဲဒၣ် ကစၢ်ယွၤလၢပသးပူၤအဃိန့ၣ် အအံၤတၢ်ကီတၢ်ခဲ နဃ့ၢ်တၢ်မနုၤမးတပာ်န့ၣ် နဟဲကတိၤတၢ်ကဲန့ၣ် မ့ၢ်တၢ်စူၢ်ဖးဒိၣ်တခါ အဃိန့ၣ် ပဝဲပစံးဘျုးကစၢ်ယွၤဒီးယဘါထုကဖၣ်အဒိၣ်ကတၢၢ်လီၤ. ထံဝဲသရံးပှၤမ့ၢ်ဟဲထီၣ်လီၤခံတပ့ၢ်ဝဲနာ်က့ ပလဲၤစ့ၢ်ယၤတၢ်လီၢ်တအိၣ် ယဘၣ်ယိၣ်ကတၢၢ်လၢပတၢ်ဖီၣ်မ့ၤအလီၢ်လီၤ. ဘၣ်လၢစိပှၤဖီၣ်တၢ်တကျါန့ၣ် မနၤကဆဲးဖိတဲသရၣ်ဝဲဒၣ်လဲၤ ပကလဲၤလၢမ့ၢ်ကၠံယိာ် ဘၣ်မနုၤမ့ၢ်ကၠံယိာ်လဲၣ် မ့ၢ်ကၠံယိာ်န့ၣ် တၢ်ကလုၢ်လီၤလၢဘၣ်သုးဒီယၤကွဲးလံ ဒီးယၤကွဲးဘျီန့ၣ် လဲၤလၢမနၤခီန့ၣ် လဲၤကသ့လၢအဘျီဘါထုကဖၣ်ကစၢ်ယွၤ မ့ၢ်ပှၤထံဒိၣ်ခါန့ၣ် ယဲယဟးလူၤမၤစၢၤ ယမၤစၢၤခဲလၢာ်တဂၤ တဂၤတဂၤဒီး ယဘၣ်ကတိၤတၢ်ဒီး မ့ၢ်ဒီယၤကွဲးဒ်ကစၢ်ယွၤဟံးလၢမူဒါလၢယဲယမၤတဘၣ်လၢၤ ဒီးယမံလီၤ. အဃိန့ၣ် တနံၤညါအံၤပထံၣ်ဘၣ်လၢတၢ်အိၣ်သးတခါအံၤမ့ၢ်ဒၣ် တၢ်လၢအစူၢ်ဝဲဒၣ်ဒိၣ်မးလၢပကသ့ၣ်နီၣ်ဘါထုကဖၣ် ဒီးပဒီပုၢ်ဝဲၢ်တနီၤဃီလၢအိၣ်တ့ၢ်လၢဒ်မ့ၢ်ဒ်လဲၣ်ဒ်တဲတဘၣ်လၢၤ ဘၣ်လူၤဃုသ့ၣ်ညါက့ၤတနံၤညါအံၤန့ၣ်လီၤ. ဒီးပစံးဘျုးကစၢ်အဘျုးအဖှိၣ်မနၤက ဆိကမိၣ်ထံထီၣ်လံအဘၣ်ဆၣ်တၢ်ဖီအီၣ်လီၢ်ဒ်ထံတထီၣ်ဒံးဘၣ်အဃိန့ၣ် တနံၤညါအံၤဒ်ပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်ဒ် ပမၤစၢၤကသ့ဒံးကစီဒီ အဃိအံၤမ့ၢ်တၢ်ဆိၣ်ဂ့ၤဖးဒိၣ်တခါ လၢပဝဲသ့ၣ်တဖၣ် သရၣ်မုၣ်မနၤကတဂၤဆဲးလီၤဖိ သရၣ်သုထီၣ်လၢသ့ၣ်ခံယၤ ယတဲပဝဲပမ့ၢ်ထီၣ်လၢသ့ၣ်ခံဒ်ပှၤအဂၤဒ် နမ့ၢ်နဃုကဘၣ်နီတဂၤလၢၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပတၢ်အိၣ်တလီၢ်ဖိဖံတလီၢ် ဒီးပကူကၠိန့ၣ်ကိးဒံးတၢ်ဘါကၠိတလီၢ် လၢ ကၠီတွ့န့ၣ်ထံကထီၣ်တစဲး မ့ၢ်တၢ်လီၢ်အဂၤဒ်ပဆိကမိၣ်လီၤဘျၢခဲလၢာ်ဃၣ်ဃၣ် လၢထံနုာ်ဝဲဒၣ်လၢဘါသကိးယွၤတမ့ၢ်ကသ့ဒၣ်လဲာ်ဘၣ်န့ၣ်လီၤ. အဃိန့ၣ် ပစံးဘျုးကစၢ်ယွၤဒိၣ်မးလၢ ပာ်ပှၤလၢတၢ်လီၢ်ဖိလၢအထီတစဲး ဒီးအဒိၣ်ကတၢၢ်ပသ့ၣ်ညါဘၣ်ကစၢ်လၢအထီကတၢၢ်တဂၤအဃိန့ၣ် ပဝဲသ့ၣ်တဖၣ် ပကစံးထီၣ်ပတြၢၤယွၤ ဒီးပကသးအံၤတၢ်လၢသုတဲပှၤဂၤတဖၣ် သုမ့ၢ်တဲယွၤလၢမူခိၣ်ထး အဘျီသုသးကခုဒိၣ်မး, ဒီးသုကစံး, ယွၤမၤစၢၤယၤ, ပမ့ၢ်လဲၤဂုာ်လၢဘါထုကဖၣ်နီၤ, တဆၢလီၤ, မ့ၢ် 20 မ့တမ့ၢ် 20 မ့ၢ် 20 မ့ၢ်ကလဲၤဘါထုကဖၣ် ပကဘါထုကဖၣ် မ့ၢ်ဝံၤဒီးတဂီၤညါ ပကလဲၤဘါသကိးလၢကိးကလ့ဟံၣ်လီၤ. တဘၣ်ဖီမ့ၤပလၢ်မ့ၢ်လၢဘါယွၤဟံၣ်လီၤ. ဝံၤလီၤပကစးဒီးပကဲစဲးတၢ်ဖံးတၢ်မၤဒီးလီၤ. အိၣ်သူၣ်စၢ်သးဘီၣ်သ့ၣ်တဖၣ် ပာ်သူၣ်ပာ်သးကိးဂၤဒဲးစ့ၢ်ကီး လၢတနံၤအံၤ ပကဘၣ်မၤစၢၤတၢ်န့ၣ်တက့ၢ်. တၢ်လၢသုတဲပှၤဂၤတဖၣ်, သုမ့ၢ်တဲယၤလၢမုၢ်ခီတၢ်, အဘျီသုသးကခုဒိၣ်မး, ဒီးသုကစံး ယွၤမၤစၢၤယၤ. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိ. အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအတ့ပှၤ, ဒီးနမ့ၢ်ကစၢ်လၢအပၢတၢ်ခဲလၢာ်ခဲဆ့, တၢ်အိၣ်သးခဲလၢာ်လၢ ပူၤဖျဲးလၢကစၢ်ယွၤအစုတအိၣ်ဘၣ်. ဘၣ်ဆၣ်တဘျီဘျီကစၢ်ဧၢ, တၢ်အိၣ်သးသ့ၣ်တဖၣ်အံၤအဃိ, ပဝဲသ့ၣ်တဖၣ် ပသးလီၤဘှံးလီၤဘှါ လၢတၢ်ဆီၣ်သနံးသးကဒိၣ်န့ၢ်ဒံးကစၢ်ယွၤဒံး, တၢ်ဘၣ်ကိၢ်ဘၣ်ဂီၤသးကဒိၣ်န့ၢ်ဒံးကစၢ်ယွၤဒံး အိၣ်ဝဲဒၣ်အဆၢကတီၢ်န့ၣ်, တနံၤညါအံၤ နဒုးသ့ၣ်နီၣ်ထီၣ်က့ၤပှၤလၢနကလုၢ်ကထါ, သုဘူးပသးဆူယွၤအိၣ်လၢတၢ်သးခူတလ့ၢ် လၢသူၣ်လၢသးနီၢ်နီၢ်လၢတနံၤညါအံၤအဃိဒီး, ပစံးဘျုးကစၢ်ယွၤဒိၣ်မးလီၤ. ပဒီပုၢ်ဝဲၢ်လၢဘူၣ်သကိးဘါသကိးယွၤသ့ၣ်တဖၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤဒီးဟဲဘူၣ်ဟဲဘါယွၤတသ့သ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤလၢတၢ်လီၢ်အါပူၤအါတီၤ, ဒီးဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်မ့ၢ်ဂ့ၤ, ပစံးဘျုးနၤဒိၣ်မး လၢကစၢ်ယွၤဒုးလဲၤခီဖျိပှၤတၢ်, ဘၣ်ဆၣ်ကစၢ်ယွၤတဒုး အသးတတူာ်ဘၣ်အဃိဒီးပဝဲသ့ၣ်တဖၣ်, ကစၢ်ယွၤတဒုးတုၤပှၤဆူတၢ်ဟးဂီၤဒံးဘၣ်အဃိဒီး, ပစံးဘျုးကစၢ်ယွၤဒိၣ်နီၢ်မး လၢတနံၤညါအံၤန့ၣ်လီၤ. ကစၢ်သးဘိယွၤဧၢ, သးတမံၤလၢအဲၣ်ဒိးမၤဂ့ၤတၢ်န့ၣ်အိၣ်ဒီးပဝဲသ့ၣ်တဖၣ်, ဘၣ်ဆၣ်တၢ်အၢလၢပတဆၢမၤဘၣ်န့ၣ်, ပမၤကမၣ်ဘၣ်ကစၢ်ယွၤအါတက့ၢ်. အဃိတနံၤအံၤပထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါ, တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်အဲၣ်လီၤပသးမ့ၢ်ဂ့ၤ, တၢ်ထိၣ်ပှၤဂၤအတၢ်ဂံၢ်စၢ်ဘါစၢ်, ဒီးပဝဲသ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ်ဒ်တၢ်စူၢ်တၢ်နာ် လၢအတြီဝဲဒၣ်ကစၢ်ယွၤအတၢ်ဆိၣ်ဂ့ၤကျဲ, လၢတတုၤထီၣ်ထီၣ်ဘၣ်ကစၢ်ယွၤအနီၣ်ထိၣ်သ့ၣ်တဖၣ်အံၤခဲလၢာ်, တြူာ်ကွံာ်န့ၢ်ပှၤ, ဒီးကစၢ်သးဘိယွၤဧၢ, တနံၤညါအံၤ မ်သုတမ့ၢ်ပတၢ်သးလီတၢ်ထုကဖၣ်တဂ့ၤ, ကမ့ၢ်ဝဲဒၣ် တၢ်ဃ့သကွံာ်ကညး တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးနီၢ်နီၢ်န့ၣ်တက့ၢ်. ကစၢ်သးဘိယွၤ ပစံးဘျုးနၤဒိၣ်မး လၢပအိၣ်ဒီးသရၣ်မုၣ်ဆၢခု, ဒီးဒူၣ်ဖိထၢဖိသ့ၣ်တဖၣ် လၢကစၢ်ယွၤဆှၢခီဖျိအီၤဒီးတနံၤညါအံၤ, အဝဲအိၣ်စ့ၢ်ကီးဒီးတၢ်လဲၤခီဖျိလၢသးပ့ၤနီၣ်ဝဲတသ့, ပတံၤသရၣ်ဒဲမုၣ်ဒံ အဝဲသ့ၣ်အိၣ်ဝဲဒၣ်လၢတၢ်လီၢ်ဘံတစဲး, အဟံၣ် ဒ်သိးကဘီလီၤ, ဘၣ်ဆၣ်ကဘီလၢဟီၣ်ခိၣ်လီၤဘျၢ, ဒီးကစၢ်ခ့ဘၣ်ဟဲအိၣ်လၢညါမိၢ်ဟံၣ် ဟးထီၣ်ဒီးအီကံတဘ့ၣ်ထၢဃုတဘ့ၣ်လီၤ. ဒ်န့ၣ်အသိးပတံၤသရၣ်ဖိထူလူဒီးဒူၣ်ဖိထၢဖိ လၢပထံၣ်ဘၣ်ဟဲပာ်ဖျါထီၣ်ဝဲဒၣ် တၢ်လဲၤခီဖျိသ့ၣ်တဖၣ်အံၤအဂီၢ် ကစၢ်ဧၢ, တၢ်သ့ၣ်တဖၣ်အံၤပတဘါထုကဖၣ်တသ့ ဒီးမ့ၢ်စ့ၢ်ကီးတၢ်ဂ့ၢ်တခါလၢတနံၤအံၤ ပဖိပလံၤသ့ၣ်တဖၣ် အဝဲသ့ၣ်မ့ၢ်ဒၣ်ခၢၣ်စးသ့ၣ်တဖၣ်လၢပှၤအါဂၤဘၣ်ကွၢ်ဆၢၣ်မဲာ်ဒ်သိးအီၤန့ၣ်လီၤ. ပအိၣ်စ့ၢ်ကီးဒီးဖိ အဝဲသ့ၣ်ဟဲအိၣ်လၢကီၢ်မုၢ်တြီၢ်သီခရံာ်တၢ်အိၣ်ဖှိၣ် ဘၣ်ဆၣ်ခီဖျိလၢထံဒိၣ်တၢ်အိၣ်သးတဘၣ်လီၢ်ဘၣ်စးဒီးဟဲအိၣ်လၢပညါတဘိဟံၣ် ခီဖျိလၢတနံၤအံၤအဝဲသ့ၣ်ကဘၣ်အိၣ်ဒီးတၢ်ဒိးစဲး ဒီးပအိၣ်ဒီးပသရၣ်သိယူၣ် ဒီးဆ့မံတၢ် မံၤဘၣ်မဲာ်က့ၤဟး အဝဲသ့ၣ်ပသ့ၣ်ညါသရၣ်ဒီးဖိဂၤ 10 အိၣ်တ့ၢ်ဒံးလီၤလၢဟံၣ်ပူၤလီၤ. ကစၢ်ဧၢ ထံဒုတလီၤဒံးဘၣ်. ပှၤစံးဘျုးနၤလၢတအါထီၣ်အဃိစ့ၢ်ကီးန့ၣ်လီၤ. ဒီးတကးဒံးဘၣ်ပနၢ်ဟူလၢပဒီပုၢ်ဝဲၢ်လၢသးယၤကိတနီၤအိၣ်တ့ၢ်ဝဲဒၣ်, ဒီပုၢ်ဝဲၢ်တနီၤ အိၣ်တ့ၢ်ဝဲဒၣ်လၢဟံၣ်ခီၣ်မူဖီခိၣ် အိၣ်တ့ၢ်ပူၤဂၤပူၤဂၤလီၤ. ကစၢ်ပလဲၤမၤစၢၤဒီးတဘူၣ်လၢၤကီးဘၣ် မနၤခီဆၢကတီၢ်ဒီးထံဆူၣ်အဃိန့ၣ် ကစၢ်ဧၢ ပဘါထုကဖၣ်လၢနကကဲထီၣ်တၢ်ဒီသဒၢလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤပအိၣ်ဒီးတၢ်အခွဲး လၢပကဘါထုကဖၣ်လီၤ. အဒိၣ်ကတၢၢ်ဒ်ပစံးဘျုးယွၤဒိၣ်မးလၢ ပအိၣ်ဒီးကစၢ်အကလုၢ်ကထါ အစိၤဘၣ်ပုၢ်ဒ့ခွါသရၣ်ဟ့ၣ်သါ, ဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်အသိး ကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်ဟံၣ်ဖိဃီဖိ, ဒီးတကးဒံးဘၣ် မ့ၢ်ပှၤတဂၤလၢဟ့ၣ်လီၤစ့ၢ်ကီးအသး နီၢ်နီၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ပသရၣ်မုၣ်ဖီကဘိၣ်လၢပၢၤလီၢ်ဆ့ၣ်နီၤတဂီၤညါအံၤ နကဆိၣ်ဂ့ၤအီၤ, ဖိမုၣ်နီၢ်ဝါလၢအဒ့တၢ်, ပုၢ်ဒ့မုၣ်လၢဖီၣ်န့ၢ်ပှၤစၢၤဖီကၣ်ရၤလီၤကစၢ်အကလုၢ်ကထါ, ဒီးတကးဒံးဘၣ်ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လၢဆှၢပှၤလၢတၢ်သူၣ်ဝံၣ်သးဆၢ စံးထီၣ်ပတြၢၤမၤလၤကပီၤကစၢ်ယွၤတကးဒံးဘၣ်, ယွၤပကစၢ်သးဘိ ပသးခုလီၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢသရိာ်စိမိၤပူၤဒီးပာ်ဖှိၣ်သးတဖျၢၣ်ဃီလၢကစၢ်မဲာ်ညါ ထိၣ်ကဆှၣ်လီၤပသးလၢတၢ်လိၣ်နီၢ်နီၢ်လၢတနံၤအံၤတၢ်ထုကဖၣ်, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ Facebook မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ, လၢ Telegram သ့ၣ်တဖၣ်မ့ၢ်လၢ Zoom meeting ကိးဂၤဒဲး တနံၤအံၤကစၢ်ဧၢ, တၢ်လၢနသးလီ မ့ၢ်ဒၣ်တၢ်နာ်ထဲသိးတဘၣ်ချံလီၤ. အဃိတနံၤအံၤထံဒိၣ် ဒီးပနၢ်ဟူဒ်ကလံၤမုၢ်ကဟဲဒံးအါကံဒံးအဃိ တနံၤအံၤလၢပဂံၢ်ပဘါဒ်ပမၤကွၢ်ဝံၤလံ မၤတဝးဘၣ်, မၤတထီၣ်ဘးဘၣ်, မၤတသ့စ့ၢ်ကီးလီၤ. အဃိကစၢ်ဧၢ, ကလံၤမုၢ်မ့ၢ်ဂ့ၤ, ထံထီၣ်မ့ၢ်ဂ့ၤ, ကယဲၢ်မ့ၢ်တၢ်ကီတၢ်ခဲလၢအိၣ်ဒီးပဝဲသ့ၣ်တဖၣ်ခဲလၢာ် ပဘိးဘၣ်သ့ၣ်ညါဆိဒီးအးလီၤဆိလၢကစၢ်အစုပူၤလီၤ. တြီဆၢ ဒီးသုးကျဲၤန့ၢ်ပှၤတၢ်အဂ့ၤကတၢၢ်န့ၣ်တက့ၢ်. အခဲအံၤပအိၣ်တၢ်အိၣ်သးန့ၣ် မူခိၣ်စူၤတဖျ့ဘၣ်. အဃိကစၢ်ဧၢ, တြီန့ၢ်မူခိၣ်တၢ်စူၤထံ, ဒီးထံစ့ၢ်ကီးဟဲအါထီၣ်တသ့လၢၤဘၣ်. မ့ၢ်အါန့ၢ်အံၤန့ၣ်စ့ၢ်ကီး ကအိၣ်ဒၣ်ဒီတဝ့ၢ်ကလီၤဘျၢလီၤ. အဃိကစၢ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤ, ပကွၢ်ဒီးတၢ်သးကညီၤဆူနၤ လၢတၢ်အိၣ်သးအခဲအံၤအဖီခိၣ်စ့ၢ်ကီးန့ၣ်လီၤ. ပမၤတသ့ဘၣ်, ဒီးပစံးဘျုးနၤလၢပအိၣ်တ့ၢ်အီၤတၢ်အကွဲးဖိတကွဲး, ထံမံထးထီၣ်လီၢ်ခံတပ့ၢ်ဝဲစ့ၢ်ကီးဟဲတုၤလၢပအိၣ်လီၤ. မၤတသ့ဘၣ်. ဘၣ်ဆၣ်တၢ်လၢပမၤလိန့ၢ်တၢ်တခါဂ့ၤတခါဂ့ၤ, လၢပကစၢ်ယွၤ မ့ၢ်ကစၢ်ယွၤတဂၤလၢပာ်လီၤပှၤ, ဖဲထံဒိၣ်ဆၢကတီၢ်ပမၤလိန့ၢ်တၢ်, ပှၤကညီတဆံး, ပယီၤတဆံး, ကလၤသူတဆံး, ခရံာ်ဖိတဆံး, Buddhist တဆံး, Muslim တဆံး, ကိးဂၤဒဲးမၤစၢၤလိာ်သးအံၤတခါဒ်န့ၣ်, မ့ၢ်တၢ်အဂ့ၤစ့ၢ်ကီးလၢပထံၣ်ဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အပူၤန့ၣ်လီၤ. အဃိကစၢ်ဧၢ, တနံၤညါအံၤ ပဘါထုကဖၣ်လၢကစၢ်ယွၤကဒိကနၣ်ပတၢ်ဃ့သ့ၣ်ညါ, ပဖိပလံၤလၢဟဲအိၣ်လၢပကူကၠိကရၢၢ်လၢအကထိဘျဲၣ်, ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်လၢ လဲၤအိၣ်ဝဲဒၣ်လၢလၢၢ်ပူၤသ့ၣ်တဖၣ်, ဖိကံကၠိသ့ၣ်တဖၣ် ဒီတနၤပနၢ်ဟူလၢပဒီပုၢ်ဝဲၢ်မၤတဲဖိကံကၠိဆံးမၤဆံး, အဂ့ၢ်ဒ်လဲၣ်တၢ်သီၣ်ဒီတနၤ ဖိသၣ်ဟီၣ်ဖဲန့ၣ် ထီၣ်ကီၢ်ဖဲန့ၣ် ထွံၣ်ကီၢ်ဖဲန့ၣ် တၢ်အမျိုးမျိုးလၢပကၠိကရၢၢ်စ့ၢ်ကီး ပအိၣ်ဒီးဖံသးပှၢ် ဖုသးပှၢ်သ့ၣ်တဖၣ် လၢကလံၤမၤတံာ်တာ်အီၤ မ့ၢ်လၢသုးက့သးပှၢ်မ့ၢ်ဒီးဖိဆံးတနီၤ လၢဟဲအိၣ်ကဒုဒီးပဝဲသ့ၣ်တဖၣ်စ့ၢ်ကီး. အဃိကစၢ်ဧၢ, ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် တမ့ၢ်တၢ်လၢအဝဲသ့ၣ်ဆၢနံၤဝဲဘၣ်, ဘၣ်ဆၣ်ဘၣ်လဲၤခီဖျိဝဲအဃိဒီး, ကစၢ်ဧၢ, ပလိၣ်ဘၣ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ လီၤဆီသုးက့သးပှၢ်သ့ၣ်တဖၣ်, ဒီးပှၤလၢကလံၤဒိအီၤသ့ၣ်တဖၣ် မ့ၢ်တၢ်ကီဖးဒိၣ်လၢဆၢကတီၢ်တၢ်မၤအသးလၢအဝဲသ့ၣ်ကသုးထီၣ်သုးလီၤလီၤ. ဒ်ပှၤသုးအီၤအသိးကဘၣ်အိၣ်လီၤ. အဃိတမ့ၢ်အသးကမံအသးကမုာ်ဒီးကသးခုစ့ၢ်ကီးဘၣ်. အဃိတၢ်လၢပဘါထုကဖၣ်သ့ကစၢ်ဧၢ, နတၢ်သးခု မၤပှဲၤက့ၤအဝဲသ့ၣ် ဒီးသုးက့သးပှၢ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်လၢအမၤစၢၤတၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ကလီၤဘှံးစ့ၢ်ကီးန့ၣ်လီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါ, ဒီးပဒီပုၢ်ဝဲၢ်သ့ၣ်တဖၣ်လၢကတဲာ်ကတီၤသုးကျဲၤတၢ်လၢတၢ်ဟ့ၣ်မၤစၢၤသ့ၣ်တဖၣ်, လၢထံမ့ၢ်ဂ့ၤ, လၢတၢ်ဖီအီၣ်တ့ၢ်အီၣ် ပထံၣ်ဘၣ်ပှၤဖီအီၣ်တၢ်ဘိၣ်မ့ၤသ့ၣ်တဖၣ်, ကစၢ်ဧၢ, လဲၤတလဲၤထီၣ်အသးစ့ၢ်ကီးဘၣ်, ဒီးတနီၤနီၤနလဲၤဆှၢဒၣ်လဲာ်တသ့ဘၣ်အိၣ်ဝဲစ့ၢ်ကီးန့ၣ်လီၤ. အဃိပဘါထုကဖၣ်စ့ၢ်ကီး ဒီပုၢ်ဝဲၢ်လၢမၤဂ့ၤမၤစၢၤတၢ်, ဒီးပနၢ်ဟူစ့ၢ်ကီး တနံၤအံၤပသရၣ်ဖိထူ ဒီးတံၤသကိးသ့ၣ်တဖၣ်လၢကဟဲထီၣ်ဝဲဒၣ်လၢဝ့ၢ်တကူၣ်, ပသ့ၣ်ညါလၢတၢ်လဲၤကျဲလဲၤကပူၤစ့ၢ်ကီး တမ့ၢ်တၢ်လၢအကီအညီစ့ၢ်ကီးဘၣ်. ဒီးပှၤလၢကမၤစၢၤတၢ်သ့ၣ်တဖၣ်ကဟဲထီၣ်ဝဲဒၣ်တနီၤ, ဒီးပကွ့ၡၢၣ်ဖိလံၤသ့ၣ်တဖၣ်တနီၤ, ဘါထုကဖၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဘၣ်ပဒီပုၢ်ဝဲၢ်လၢ နာ်န့ၢ်ဒံးပဝဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးအိၣ်လၢထံကျါလၢဟံၣ် လၢခီၣ်မူခိၣ်သ့ၣ်တဖၣ်, လၢတနီၤဘၣ်ထီၣ်ဝဲဒၣ်လၢ ဆၣ်စံအိဖီခိၣ်သ့ၣ်တဖၣ်, ဘါထုကဖၣ် အဝဲသ့ၣ်တဖၣ်တၢ်မၤဂ့ၤမၤစၢၤကတုၤလၢအဆိအချ့ဒီးသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, မၤစၢၤဘၣ်အီၤလၢတၢ်ဘၣ်လီၤဘၣ်စး ကမၤသးဂ့ၤဂ့ၤကလဲာ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဒီတဒၢစ့ၢ်ကီး ဟံၣ်ဃီသ့ၣ်တဖၣ် အထံဒိၣ်ဘျီနပ့းတံၢ်တြဲၤတသ့နီတဂၤ ကစၢ်ယွၤဒီးနပ့းတံၢ်တသ့ အဃိကပူၤဖျဲးစ့ၢ်ကီးဒီးတၢ်ကူၣ်အၢကၠီၣ်သီ, တၢ်တတၢာ်တနါ မ့ၣ်အူဖးဆါ တၢ်လီၤပျံၤလီၤဖုးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပအိၣ်စ့ၢ်ကီးဒီးပဖိ လၢကဒိးစဲးဝဲဒၣ်တနံၤညါအံၤအိၣ်ဝဲဒၣ်တဖု, အဃိအဝဲသ့ၣ် 9 နၣ်ရံၣ်ကဘၣ်ဒိးစဲးလီၤ. နကဆိၣ်ဂ့ၤအဝဲသ့ၣ်တဖၣ်, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ဟဲခီဖျိသးလၢနၤ, ဒီးကဒိးစဲးဘၣ်ဂ့ၤဂ့ၤဘၣ်ဘၣ် line connection သ့ၣ်တဖၣ်ကဘၣ်လီၤဘၣ်စးအသး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး သရၣ်မုၣ်သရၣ်သ့ၣ်တဖၣ် လၢဟဲအိၣ်ကဒုဒီးပဝဲသ့ၣ်တဖၣ်မ့ၢ်ဂ့ၤ, လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ အဝဲသ့ၣ်တမ့ၢ်ထဲတဒူၣ်ဘၣ် ဘၣ်တီခိၣ်ရိၣ်မဲစ့ၢ်ကီး ဖိလံၤသ့ၣ်တဖၣ်အိၣ်ဝဲဒၣ်အဃိန့ၣ်, ဆိၣ်ဂ့ၤဘၣ်အဝဲသ့ၣ် ဒီးဖိလံၤသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ်ဆိစ့ၢ်ကီး ထံဒိၣ်တခါအံၤ ကလီၤဝဲဒၣ်တဆီတဆီ လၢကီၢ်ချၢလွံၢ်ထူၣ် လၢနသးကွ့ရွှ့ၣ်ကၠ့ၣ်တပၤလီၤ. အဃိဘါထုကဖၣ်ဆိ ပဖိပလံၤသ့ၣ်တဖၣ် သုတမၤကိၢ်ခိၣ်, ဒီးသုတမ့ၢ်ပှၤသ့ၣ်တဖၣ်လၢအိၣ်လၢထံကၢၢ်နံၤသ့ၣ်တဖၣ်ဒီး သုတသုးလီၢ်သုးကျဲသုတအိၣ်တဂ့ၤ. ကမ့ၢ်ပှၤလၢကတဲာ်ကတီၤဆိသး နမၤစၢၤလိာ်နသးတချုးဘၣ် တၢ်တခါအံၤချ့မး. အဃိဘါထုကဖၣ်ဆိစ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢထံကလီၤအတၢ်ဒိၣ်အံၤစ့ၢ်ကီးန့ၣ်လီၤ. ဒီးကစၢ်ဧၢ, ဘါထုကဖၣ်လၢဆဲးသ့ၣ်တဖၣ် သုတပျၢ်လီၤအးလီၤကလၢာ်ခီထံတဂ့ၤ, ဒီးမူခိၣ်စ့ၢ်ကီးသုတဆူၣ်လီၤခီဒိၣ်ဒိၣ်မုၢ်မုၢ်တဂ့ၤ. အဂ့ၢ်ဒ်လဲၣ် ကစၢ်သးဘိယွၤ အခဲအံၤ ဒၣ်လဲာ်မ့ၢ်တၢ်လၢအကီဖးဒိၣ်လံ လၢတၢ်အိၣ်သးသ့ၣ်တဖၣ်အဂီၢ်လီၤ. အဃိကစၢ်ဘါထုကဖၣ်, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢဘၣ်မူဘၣ်ဒါကိးဂၤဒဲးန့ၣ်တက့ၢ်. ဆၢကတီၢ်ဒ်အံၤဒုး ပကွၢ်ထီၣ်တၢ်ဆူကစၢ်ယွၤလီၤ. အဂ့ၢ်ဒ်လဲၣ်, ပဒီပုၢ်ဝဲၢ်တနီၤ လီၤဆီဒၣ်တၢ် မၤကပူၤဒီးပဖိမုၣ်တဂၤ လံာ်တကပၤထံဒိၣ်အကံကဲးလီၤ. ဘၣ်ဆၣ်အဝဲန့ၣ်လၢန့ၣ်တကပၤန့ၣ် အသးတဘၣ်လီၤဘၣ်စးဘၣ်. ဒီးကစၢ်သးဘိယွၤဧၢ, ဘၣ်လဲၤဆှၢစ့ၢ်ကီးလၢသးတၢ်ဆါဟံၣ်အိၣ် ဖိမုၣ်ဘျုးစ့ အိၣ်ဒံးတၢ် 15 နံၣ်လီၤ. ကစၢ်သးဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, နကတဲာ်ကတီၤတၢ်ဆိၣ်ဂ့ၤ သးတၢ်ဆါ လၢဟဲဘၣ် ဟဲထီၣ်လၢအဝဲဒၣ်အပူၤန့ၣ် မ့ၢ်ဟဲခီဖျိသးလၢတၢ်ဒ်လဲၣ်ဒ်ပနၢ်တပၢၢ်ဘၣ်. အမဲာ်ဖိဒုးမုာ်မုာ်လီၤ. ဘၣ်ဆၣ်နကီတန့ၢ် တအဲၣ်ဒိးထံၣ်အမိၢ်အပၢ်ဘၣ်. ဘါထုကဖၣ်လၢဖိမုၣ်အံၤ ကစၢ်သးဘိယွၤဧၢ, တၢ်လဲၤကျဲ ဒီးတၢ်ကူစါယါဘျါသးခဲလၢာ်ခဲဆ့ ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ဒီးကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ယွၤပကစၢ်သးဘိ, ပဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါအကျါ, ပဆၢဂ့ၤဘၣ် ဒူၣ်ဖိထၢဖိသ့ၣ်တဖၣ် လၢတနံၤအံၤအိၣ်ဒီးတၢ်စံးဘျုးစံးဖှိၣ်, ပဝဲၢ်ခွါခိၣ်ကလ့ဒီးမၤတူၢ်က့ၤဒူၣ်ဖိထၢဖိ အိၣ်ဒီးတၢ်စံးဘျုးစံးဖှိၣ်လီၤ. ကစၢ်သးဘိဆိၣ်ဂ့ၤဘၣ် အဝဲသ့ၣ်ဒူၣ်ဖိထၢဖိ ဒ်ကစၢ်ဆှၢတ့ၢ်လံအီၤအသိး တၢ်လဲၤဆူညါ ဆိၣ်ဂ့ၤအဝဲသ့ၣ်, ဒီးတကးဒံးဘၣ် တၢ်ဖံးတၢ်မၤလၢစုထံၣ်န့ၣ်ခဲလၢာ် လီၤဆီခိၣ်ကလ့ အဝဲဒၣ်ဘၣ်အိၣ်ဒံးကသံၣ်လၢအမ့ၢ်ဒၣ် TB ကသံၣ်အဖၢလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ပထံၣ်ဘၣ်သူၣ်က့သးပှၢ်သ့ၣ်တဖၣ်အိၣ်ဝဲဒၣ်လီၤ. ပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ် ကိးဒံနီၢ်ဂၤဒဲးလၢမုၢ်တံၢ်ပှၢ်တီၤဆၢကတီၢ်, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအသးပှၢ်လၢနီၢ်ခိလီၤ. မ့မ့ၢ်လၢနီၢ်သး မ့ၢ်ပှၤသံကစဲး, ဒီးမ့ၢ်ပှၤသ့ၣ်တဖၣ် လၢကဲထီၣ်တၢ်ဆိၣ်ဂ့ၤဆိၣ်ဝါနီၢ်နီၢ်လၢပကြၢးကွၢ်လိတၢ်လၢအဝဲသ့ၣ်လီၤ. ဆိၣ်ဂ့ၤဘၣ်သူၣ်က့သးပှၢ်ကိးဒံနီၢ်ဂၤဒဲး, အံးထွဲကွၢ်ထွဲပၢဆှၢအီၤ, ဆိၣ်ဂ့ၤအီၤလဲၤဟုၣ်တၢ်ဒီးအီၤ, ကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်, ပဆၢဂ့ၤဘၣ်စ့ၢ်ကီး ဒ်နကလုၢ်ကထါအသိး, ကစၢ်သးဘိယွၤအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်အသိးန့ၣ်, အခဲအံၤဒ်တၢ်ဘၣ်ယိၣ်ဘၣ်ဘီအိၣ်ဝဲဒၣ်လၢဖုဖိကစၢ်ပာ်, အဝဲသ့ၣ်မ့ၢ်ကၠံညိၣ်သ့ၣ်တဖၣ်ထံဒိၣ်လီၤ. ဘါထုကဖၣ်လၢဖုဖိကစၢ်ပာ်ဒီးဒူၣ်ဖိထၢဖိ, ကစၢ်ဟးထီၣ်က့ၤကန့ၢ်ဒီးတၢ်ဘၣ်လီၤဘၣ်စးကမၤသးအဝဲသးပှၢ်လံ. ဒီးတကးဒံးဘၣ်ပအိၣ်စ့ၢ်ကီးနီၢ်အဲၣ်စ့ဒီးဒူၣ်ဖိထၢဖိသ့ၣ်တဖၣ်, ပသရၣ်မုၣ်လုၢ်ဒံဖီ သရၣ်မုၣ်ဒိၣ်မီလ့ဒီးဒူၣ်ဖိထၢဖိသ့ၣ်တဖၣ်, ကစၢ်သးဘိယွၤဧၢ, ပဘါထုကဖၣ်, ဒီးဆၢဂ့ၤဆၢဝါကစၢ်ဖိမုၣ်ဖိခွါ မၤအဲၣ်ခုၣ်ဒီးကိၣ်ထိၣ်ဖိဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ဘူးဒီးခဘီစဲးသ့ၣ်တဖၣ်အဃိ, ဘါထုကဖၣ်လၢပဒီပုၢ်ဝဲၢ်လၢမ့ၢ်ကၠံညိၣ်သ့ၣ်တဖၣ်, နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီး, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤ အိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကလံၤမၤတံာ်တာ် ပတံၤဘါထုကဖၣ်လၢ TLD အမါသးဘိ နကဆိၣ်ဂ့ၤအီၤ, ပတံၤသကိးဖးဝ့ၢ်ဖိအမါဘါသကိးတၢ်ဒီးပှၤလီၤ နကဆိၣ်ဂ့ၤအီၤ. ပညါဒ်မ့ၢ်ပှၤတဂၤလၢလီၤကမၢကမၣ် အဝၤကလံၤမၤတံာ်တာ် ဘၣ်ဆၣ်ပထံၣ်မၤက့ၤ အဝဲလဲၤဘိၣ်စၢၤမ့ၤလၢပှၤဘၣ် လၢထံဒိၣ်ကီၢ်ယွၤဒီးကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဒူၣ်ဖိထၢဖိလီၤဆီအတံၤ ကအိၣ်ဆူၣ်ချ့ထီၣ်က့ၤ ဘါထုကဖၣ်လၢမၤဖီနၢမူလၢကလံၤမၤတံာ်တာ်အီၤ ဒ်န့ၣ်အသိး ကစၢ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ် ဒိၣ်စိကမီၤဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး လၢကလံၤမၤတံာ်တာ်တၢ်ဘၣ်လီၤဘၣ်စးကမၤအသး ဒ်န့ၣ်အသိးတကိၢ်လိာ်အမိၢ်နကဆိၣ်ဂ့ၤအီၤ ဒီးကစၢ်မၤဘျါက့ၤတၢ်ဆူးတၢ်ဆါအါန့ၢ်အါစှၤ ဒ်အဆၢကတီၢ်မ့ၢ်အဝဲသ့ၣ်အိၣ်လၢထံကျါလံယၤဒ်ပတသ့ၣ်ညါဘၣ် ဆိၣ်ဂ့ၤအီၤ အဝဲစ့ၢ်ကီးကလံၤမၤတံာ်တာ်အီၤ ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီးမ့ၣ်ရံၣ်ဖိအဖု လၢကလံၤမၤတံာ်တာ်အီၤ ကစၢ်သးဘိ ဒ်န့ၣ်အသိးဘါထုကဖၣ်စ့ၢ်ကီးပမုၢ်ဂၤတဂၤ လၢပလဲၤဆှၢဃာ်လၢသရၣ်မုၣ်ဒီးပၢ်ဟံၣ် အဝဲစ့ၢ်ကီးကလံၤမၤတံာ်တာ်အီၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ် လၢအိၣ်လၢမုၢ်တံၢ်ပှၢ်တီၤဆၢကတီၢ်ကိးဂၤဒဲး နကဆိၣ်ဂ့ၤအီၤ ဒီးပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting ပူၤ တနီၤသူၣ်က့သးပှၢ် ဆိၣ်ဂ့ၤဘၣ်စ့ၢ်ကီးဒီးဖံဒု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးအိၣ်တယံၤကဲၣ်ဆိးဒီးထံခိၣ်ဒုဘၣ် ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဒီးတကးဒံးဘၣ်ပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ညါတစဲးထံမုၢ်လၢကလံၤမၤတံာ်တာ်ပတံၤတၢ်ကဒု အဝဲဒုးက့လဲၤတုၤဖျဲၣ်ပတသ့ၣ်ညါဘၣ် ထံဒိၣ်ခိၣ်ယွၤလီၤ. ဒ်န့ၣ်အသိးဖံဖံ ဖီဂ့ၤဒီးဒူၣ်ဖိထၢဖိနကဆိၣ်ဂ့ၤအီၤ တကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢဆၢကတီၢ်ခဲအံၤ လၢဘၣ်ကွၢ်ဆၢၣ်မဲာ်ဒီး ထံဒိၣ်ခိၣ်ယွၤ ဒီးဒိၣ်ကတၢၢ်တၢ်ဆီၣ်သနံးအကလုာ်ကလုာ်အဃိန့ၣ် ဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီး လၢပတံၤပုၢ်ကဲၣ်ပၢ် အဝဲဒၣ်ဘၣ်အူကသံၣ်ကသီဆၢကတီၢ်လီၤ. ဘၣ်ဆၣ်ခဲအံၤလၢထံဒိၣ်ခိၣ်ယွၤဒီးအဝဲဒၣ်ခဲအံၤဒ်ဘၣ်လဲၤအိၣ်လၢကၠီတွ့ နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ညါဆူၣ်ဆူၣ်သ့ ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်စ့ၢ်ကီးဒ်ပတံၤကီလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဃုာ်ဒီးဒီပုၢ်ဝဲၢ်ခူၣ်ထူအမိၢ် တကးဒံးဘၣ်ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၢ်ဆၣ်လီၤအဲၣ် တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်မုၢ်သရၣ်မုၣ်အါမုၣ် ဒီးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် ပသရၣ်မုၣ်နိနၤ ပထံၣ်ဘၣ်ဝဲဘၣ်အိၣ်ဒံး cancer ကသံၣ်သီလီၤ. ဘၣ်ဆၣ်မၤကဲပထံဒိၣ် အဝဲစ့ၢ်ကီးဘၣ်ဟးထီၣ်ဟးလီၤပထံၣ်ဘၣ်စ့ၢ်ကီးလီၤ. ဆိၣ်ဂ့ၤဒီးမၤသရၣ်မုၣ်အ့ဘ့န့စၢ် ဘါထုကဖၣ်လၢအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးမၤတၢ်ယုၢ်မ့ၢ်ဂ့ၤ သရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ်လၢဘၣ်ကးသး နကဆိၣ်ဂ့ၤအီၤ ပဒီပုၢ်ဝဲၢ်စူထၢၣ် နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ပစံးဘျုးနၤပတံၤရီကၠီ အဝဲဒၣ်ကွဲးကါဘၣ်သးဝံၤလံ ခဲအံၤအိၣ်ဒီးတၢ်စံးဘျုးစံးဖှိၣ် ဒီးအဝဲဒၣ်က့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ်ဘါထုကဖၣ်လၢဖိမုၣ်ကၠံဝဲ ဒီးတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီးဖိသ့ၣ်တဖၣ်လၢဘၣ်သ့ဝဲကလံၤထံဒိၣ်ခဲအံၤ သီသံၣ်ခိၣ်တၢ်ဆါဟံၣ်ဒၣ်လဲာ်အဖျါတကထြၢ ပှၤဘၢဃာ်ဃာ်လံအဃိကစၢ်ဧၢ ဒီပုၢ်ဝဲၢ်လၢကဘၣ်သ့ကလံၤမ့ၢ်တၢ်ကီတၢ်ခဲဘါထုကဖၣ်စ့ၢ်ကီး လၢပအိၣ်ဒီးပဖိ လၢအမ့ၢ်ဝဲဒၣ်မုၢ်ဒ့မုၢ်ဆံးစၢ်ဖီလၢဘၣ်သ့ကလံၤ အဝဲသ့ၣ်ဟံၣ်စ့ၢ်ကီးထံဘၢလီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖိမုၣ်ဒၣ်နၢ်စ့ၣ် အဝဲဘၣ်သ့ကလံၤတနွံခံဘျီ ပအိၣ်စ့ၢ်ကီးဒီး ပဖိ လၢအမ့ၢ်ပတံၤသ့ၣ်ခိၣ်မူဒံး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပတမၤအါဂ့ၤဆၢအဝၤ ပအိၣ်စ့ၢ်ကီးဒီးပတံၤအဲၣ်စတၢ်စ့ပၢ် တကးဒံးဘၣ် ညါပံာ် အဝဲစ့ၢ်ကီးဘၣ်ကလံၤဂံၢ်ဘါစၢ်ဘၣ်ဆဲးကသံၣ်အိၣ်ကသံၣ်သ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်လ့ဒံၣ် အဝဲအိၣ်လၢထံကျိဘၣ်ခီမ့ၢ်အိၣ်ဒ်လဲၣ်ဒ်ပတဲတဘၣ် အကလံၤခံခီပၤလၢာ်လၢာ်အိၣ် ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ပတံၤသရၣ်ဒိၣ်စိဖု Reverend စီၤဘီမၤဝါစၢ် ဒ်သိးတံၤပီၢ် တံၤပီၢ်စ့ၢ်ကီး က့အဝဲသ့ၣ်ဘၣ်ဟဲထီၣ်အိၣ်လၢတခွါဟံၣ် ခီဖျိထံဒိၣ်ခိၣ်ယွၤ ဘါထုကဖၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်ဒံးဆၢကတီၢ်ကစၢ်ဧၢ, ဃ့ၢ်ဘျီမ့ၢ်စီၤကသံၣ်ချုးအီၤတချုးကီး ဘါထုကဖၣ်လီၤ. ကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတံၤသ့ၣ်ခိၣ် တံၤသရၣ်ဒိၣ်ပနါဒိၣ်, နကဆိၣ်ဂ့ၤသရၣ်မုၣ်ဒိၣ် သရၣ်မုၣ်ဖီလူလူ ပထံၣ်ဘၣ်အဝဲစ့ၢ်ကီးဘၣ်သုးလီၢ်သုးကျဲလီၤ. အဝဲသ့ၣ်အိၣ်စ့ၢ်ကီးထံဒိၣ် သရၣ်မုၣ်ဖဲစ့အိၣ်လၢထံကျါလီၤ. ဘါထုကဖၣ်အဝဲသ့ၣ်အိၣ်လၢတၢ်လီၢ်ဘံလီၤ. ဘါထုကဖၣ်အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဃုာ်ဒီးဘါထုကဖၣ်ညါအဲၣ်ထူ အဝဲဒၣ်ဒ်ခဲအံၤတၢ်မၤအါလီၤ. ဘၣ်တီခိၣ်ရိၣ်မဲဖီတၢ်တ့ၢ်တၢ်လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်တကးဒံးဘၣ်ကစၢ်ဧၢ, စံးဆၢသူၣ်ဆၢလၢတၢ်မၤတံာ်တာ်ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ညါစံလၤဟဲမိၢ် ညါထူအ့မိၢ် တကးဒံးဘၣ်ခဲလၢာ်အမိၢ်လၢအိၣ်ဒီးသွံၣ်ထီၣ် မ့ၢ်ရဖိအမိၢ်လၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤပတံၤန့ၣ်ရူ ဒီးတကးဒံးဘၣ်ဆိၣ်ဂ့ၤဘၣ်ညါသးဒုးမိၢ်ဘါသကိးတၢ်ဒီးပှၤ နကဆိၣ်ညါကဘျၣ်ဖဲညါစၢ်ယွၤအဲၣ် ဒ်န့ၣ်အသိး ကစၢ်သးဘါထုကဖၣ်စ့ၢ်ကီး လၢပအိၣ်ဒီးမၤလ့ၤပတံၤသ့ၣ်တဖၣ် နကဆိၣ်ဂ့ၤအီၤ မၤကဲကစၢ်အဘျုးအဖှိၣ်လီၤ. မၤကဲအဝဲသ့ၣ်ဟံၣ်စ့ၢ်ကီးထံထီၣ် ဒီးပသးခုဒိၣ်မးထံမ့ၢ်ဆူၣ်ထဲလဲၣ် ဘၣ်ဆၣ်အဝဲသ့ၣ်ထူၣ်ဖျဲး တံၤဟိၣ်စဲနၤပၤ အဝဲသ့ၣ်ကဟဲက့ၤအိၣ်လၢမၤတိဟံၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤကိၣ်ရှ့ၣ်ကၠံ ဟးကၠိၣ်ပှၤကညီကစီဒီ အဝဲဒၣ်စ့ၢ်ကီးသွံၣ်ထီၣ် အစံးဆၢသူၣ်ဆၢအိၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢဒီပုၢ်ဝဲၢ်သ့ၣ်တဖၣ်လၢဆၢကတီၢ်ခဲအံၤအိၣ်ဟူးအိၣ်သး တၢ်နာ်စ့ၢ်ကီးလီၤ. တကပၤဒ်မ့ၢ်တၢ်သးခုလၢအဝဲသ့ၣ်အိၣ်ဒီးဟုသးလီၤ. တကပၤထံဒိၣ်ခိၣ်ယီၤအါသ့ၣ်ဃ့ၢ်ဃၢန့ၢ်ပှၤဂၤတစဲး သရၣ်မုၣ်အဲၣ်ဖီထူ အဟံၣ်ထံထီၣ်လံ မၤထံပှၤလၢအဝဲဒၣ်အဂီၢ် ဒီးတယံာ်လၢၤဘၣ်ကဆံးစၢ်လီၤ. ဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်အမံၤပှၢ်ပိာ်ခွါ ကထူၣ်ဖျဲးထီၣ်က့ၤဂ့ၤ ဘၣ်အမံၤပှၢ်ပိာ်မုၣ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်တဲတဲာ် နကဆိၣ်ဂ့ၤအီၤ အဝဲစ့ၢ်ကီးတယံာ်လၢၤဘၣ်ကဆံးစၢ်လီၤ. သရၣ်မုၣ်ဘှ့ထူ နကဆိၣ်ဂ့ၤအီၤတကးဘၣ်မုၢ်ဆံး အဝဲဒၣ်လၢအဒၢလီၤပူၤဒီးတၢ်ချံလီၤ. ဘါထုကဖၣ်လၢကစၢ်သးဘိ နကတဲာ်ကတီၤက့ၤတၢ်ဘၣ်လီၤဘၣ်စးကမၤအသး, ဒီးပသရၣ်ကျိာ် အဝဲသ့ၣ်အဟံၣ်ပှၤကညီဘၢဒီးဂၤလီၤ. ဘၣ်ဆၣ်ကဟဲက့ၤအိၣ်ဒီးမၤမုၢ်ဆံးဟံၣ်ဖိဃီဖိ နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပကၠိကရၢၢ်ပူၤ ပနီတဂၤလၢအိၣ်ဒီးဟုသး, ဒီးဘါထုကဖၣ်စ့ၢ်ကီးလၢပစီၤမူဖီ အမါအဝဲသ့ၣ်နာ်က့ လဲၤထူၣ်ဖျဲးဒ်ပတဲတဘၣ် ထံဒိၣ်ဖးဒိၣ်အဃိကစၢ် အဝဲမါစ့ၢ်ကီးအိၣ်ဒီးဟုသး နကဆိၣ်ဂ့ၤအီၤ, ဒီးဖိဆံးသ့ၣ်တဖၣ်လီၤ. ကစၢ်ဆၢကတီၢ်ခဲအံၤ အဝဲသ့ၣ်လီၤသးကညီၤကတၢၢ်လီၤ ဘၣ်ဃ့ၢ်ပျဲတသ့ၣ်ညါ ကပိာ်ပှၤအခံဂီၢ်ဒီးထံဒိၣ်ခိၣ်ယီၤ ထံတတုာ်အဃိ ဘါထုကဖၣ်လၢဖိဆံးဒီးဒီတဒၢလၢသွံၣ်လိာ်တိာ်ကွ့ ဒီးတလၢတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးလံပနၢ်တၢ်ဆူးတၢ်ဆါသ့ၣ်တဖၣ်လီၤ. ဒီးပမ့ၢ်ရံၣ်ဖိဒီတနံၤ အဝဲဒၣ်အိၣ်လၢထံကျါဒီးဘၣ်သဲၣ်တီသဲၣ်လီၤ ဆှၢထီဆှၢလီၤသူၣ်က့သးပှၢ်ဟဲတုၤဖံ အဝဲဒၣ်စုတကံခီၣ်တကး ဒီပုၢ်ဝဲၢ်လၢအိၣ်ဒီးလံပနၢ်တၢ်ဆူးတၢ်ဆါသ့ၣ်တဖၣ် ဒီပုၢ်ဝဲၢ် သရၣ်မုၣ်လါဂီၤစ့ ဒီးတကးဒံးဘၣ်ပအိၣ်စ့ၢ်ကီး ဒီပုၢ်ဝဲၢ်အ့ၣ်ဒြၣ်လ့ အဝဲသ့ၣ်တဖၣ်စ့ၢ်ကီးအိၣ်လၢထံကျါလီၤ. ကစၢ်ဧၢ ကတဲာ်ကတီၤပှၤလၢဘၣ်လံပနၢ်ဘၣ်ထံအံၤတန့ၢ်ဘၣ်အဃိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး, ဒီးတကးဒံးဘၣ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်ရိၣ်စံသ့ လၢအိၣ်ဒီးသွံၣ်လံပနၢ် သရၣ်အံၣ်စဲဝါ ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သးဖီ တကးဒံးဘၣ်ပဒီပုၢ်ဝဲၢ်စံအံမိၢ် ဒီးနကဆိၣ်ဂ့ၤမၤစၢၤဒီပုၢ်ဝဲၢ်နီၢ်ဆၣ်ယဲၢ် အဝဲဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ကစၢ်အိၣ်လၢထံကျါလီၤ. အဝဲဘၣ်ကွၢ်ဆၢၣ်သွံၣ်လံ အယံာ်ပျါလံပနၢ် ဘါထုကဖၣ်လၢကစၢ်ကမၤဘျါက့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်တၢ်သးကညီၤဆူနၤ ပအိၣ်ဒီးဖိမုၣ်ဖိလီၤအဲၣ် လၢတၢ်ထီၣ်တၢ်ဆူးတၢ်ဆါမၤတံာ်တာ်အီၤတကးဒံးဘၣ် ပအိၣ်စ့ၢ်ကီးဒီပုၢ်ဝဲၢ်ဖိခွါနိအၤ လၢတၢ်ထီၣ်တၢ်ဆူးတၢ်ဆါမၤတံာ်တာ် ကစၢ်ကမၤဘျါက့ၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢတၢ်မၤလိမၤဒိးသ့ၣ်တဖၣ်စ့ၢ်ကီး ပနာ်လၢကၠိကီၢ်ဒုးထီၣ်တသ့ဘၣ်, ကစၢ်ဖိသၣ်သ့ၣ်တဖၣ်လဲၤတသ့က့ၤတသ့ဘၣ်, ဘါထုကဖၣ်လီၤ. ကစၢ်သးဘိနကဆိၣ်ဂ့ၤဒီးမၤစၢၤ တနွံညါအံၤမ့ၢ်စ့ၢ်ကီး MIT Sunday ဒီးဘါထုကဖၣ်သရၣ်လၢကဟဲအိၣ်သကိးပှၤမ့ၢ်ဂ့ၤ, ဒီးတနွံညါအံၤပအိၣ်ဒီးပသရၣ် ပပုၢ်ဒ့ခွါလၢအမ့ၢ်ဝဲဒၣ်တၢ်ဘါပာ် အဝဲဒၣ်ကအိၣ်ဒီးအုၣ်သးလီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ တနံၤညါအံၤဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ် လၢကနုာ်လီၤမၤစၢၤတၢ် ဖီအီၣ်တ့ၤအီၣ်တၢ် ဒီးဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ကပူၤလၢဒီးတၢ်ဘၣ်ဒိဘၣ်ထံး ခဲသိလ့ၣ်ချၢအိၣ်ဒံးတၢ်တဘိလၢပဝဲသ့ၣ်တဖၣ်ပပာ်လီၤ. အဃိသိလ့ၣ်သ့ၣ်တဖၣ်ကတံာ်မးအါမး ဒီးပှၤလဲၤတၢ်က့ၤတၢ်အါမးအဃိန့ၣ် သိလ့ၣ်သ့ၣ်တဖၣ်ဘူးလၢတၢ်ဟးဂူာ်ဟးဂီၤတၢ်တကျၢၤ အဒိၣ်ကတၢၢ်တၢ်ဘၣ်ဒိဘၣ်ထံး ဒီးပှၤမၤစၢၤတၢ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဘၣ်တၢ်ဘၣ်လီၤဘၣ်စးခဲလၢာ် ကမၤအသးအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိလံၤသ့ၣ်တဖၣ် တံၤဘါထုကဖၣ်တံၤရွှေလမင်း အဝဲစ့ၢ်ကီးဟံၣ်အိၣ်လၢထံကျါလီၤ. အဝဲဒ်ကစၢ်သးဘိယွၤဟူသ့ဒံးလီၤအဖီခိၣ်တကပၤလီၤ. အပၢ်ဟူတန့ၢ်ဒံးဘၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ခရံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. ပသ့ၣ်ညါဒ်သိး Trinity တၢ်အိၣ်ဖှိၣ်မ့ၢ်ဂ့ၤ, ရှင်ပေတရု, ရှင်ယောဟန်သ့ၣ်တဖၣ် အဝဲသ့ၣ်ဒုးဟူကကီတစဲးလီၤ. ထံထီၣ်ဝဲဒၣ်လၢအဝဲသ့ၣ် church သ့ၣ်တဖၣ်လီၤ. မုၢ်တြီၢ်သီ ဒ်န့ၣ်အသိး ဘါထုကဖၣ်ကီၢ်သ့ဒၢသီ ကစၢ်အဝဲသ့ၣ်တဖၣ်ဒ်တၢ်ကီတၢ်ခဲလၢကက့ၤဘါက့ၤတၢ်တနွံညါအံၤလီၤ. ဘၣ်ဆၣ်ကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်, ဒီးကစၢ်သးဘိယွၤဧၢ ပစံးဘျုးကစၢ်ယွၤလၢပဝဲခရံာ်တၢ်အိၣ်ဖှိၣ်တနီၤဒုးအိၣ်ဒံးလၢခူသူၣ်ခိၣ်ဒီးဘါယွၤသ့ ပကူခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ပဝဲမ့ၢ်ဂ့ၤ, လၢပူၤမ့ၢ်ဂ့ၤ, ကစၢ်ဧၢ တၢ်ဘျုးဒိၣ်မးလီၤ. ယွၤလၤကပီၤကအိၣ်ဖျါထီၣ်ဒ်လၢကစၢ်ယွၤ ပာ်တီၢ်ဒံးပဝဲသ့ၣ်တဖၣ်လၢပကမၤယွၤအတၢ်မၤအါန့ၢ်ဒံးအလီၢ်ဒံးအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢခရံာ်တၢ်အိၣ်ဖှိၣ်တဖုလီၤ. ပှၤမၤသကိးတၢ်ကိးဂၤဒဲး ဒီးကစၢ်ယွၤဆှၢလီၤန့ၢ်ပှၤ ပှၤလၢကမၤသကိးတၢ်သ့ၣ်တဖၣ်ကိးဂၤဒဲး, ကစၢ်သးဘိယွၤတၢ်လၢ်တဒ်သိးဘၣ် ပကမၤသကိးကစၢ်တၢ်ဖံးတၢ်မၤ တၢ်ဆီၣ်လီၤသးလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, အဒိၣ်ကတၢၢ် ကစၢ်သးဘိတၢ်လၢပမၤအံၤန့ၣ် သုတမ့ၢ်တၢ်မၢဆူၣ် ဒီးသုတမ့ၢ်စ့ၢ်ကီးတၢ်ဖျါလၢခိတဂ့ၤ, မ့ၢ်တခီကမ့ၢ်ဒၣ်ကစၢ်ယွၤအတၢ်ဘၣ်သးနီၢ်နီၢ် ဒီးပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ပကမၤအဂ့ၤကတၢၢ်, လီၤဆီဒၣ်တၢ် ဘါထုကဖၣ်လၢထံတၢ်က့ၤလီၤက့ၤအံၤန့ၣ် တၢ်ဘၣ်လီၤဘၣ်စးကမၤအသး ဒီးဒူၣ်ဖိထၢဖိသ့ၣ်တဖၣ် တၢ်ဘၣ်လီၤဘၣ်စးကမၤက့ၤအသး ဒီးကအိၣ်ဆူၣ်ချ့ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤတၢ်လီၢ်ကိးတီၤဒဲး ပဆၢဂ့ၤဆၢဝါအဝဲသ့ၣ်တဖၣ်လီၤ. ပနၢ်ဟူလၢ ဧရာဝတီမြစ် တပၤစ့ၢ်ကီး တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီးလီၤ. အဃိဘါထုကဖၣ်ဒီးပဒီပုၢ်ဝဲၢ်လၢသီၣ်လဲထးသ့ၣ်တဖၣ် ဒ်ပကွၢ်ခီမူဒၣ်လဲာ်တဖျါလၢၤဘၣ်, ဒီပုၢ်ဝဲၢ်လၢမဲၢ်ဆဲး လၢကလီသ့ၣ်တဖၣ် ပသ့ၣ်နီၣ်ဘါထုကဖၣ်လီၤ. ပဒိသူၣ်ဒိသးစ့ၢ်ကီးန့ၣ်လီၤ. ကစၢ်သးမၤစၢၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, အဒိၣ်ဒီးကီၢ်ပယီၤအံၤလိၣ်ဝဲဒၣ်ကစၢ်အတၢ်အုၣ်က့ၤခီၣ်က့ၤလီၤ. မ့မ့ၢ်ပှၤကညီမၤစၢၤလိာ်သးတဝးဘၣ်. အဃိကစၢ်ဧၢ ကွၢ်ထံကီၢ်တဘ့ၣ်အံၤ, ဒီးမၤစၢၤအီၤ, ဒီးပတၢ်ကွၢ်ထီၣ်တၢ်စုကစၢ်ဧၢ, ကစၢ်ဧၢ နကတဲာ်တီသုကျဲတၢ်ဘၣ်လီၤဘၣ်စးခဲလၢာ် ဒ်ယွၤအတၢ်ဘၣ်အသးကသ့အီၤမၤစၢၤဘၣ်န့ၣ်တက့ၢ်. တနံၤအံၤပအိၣ်ဒီး Saturday School သ့ၣ်တဖၣ် မ့ၢ်တၢ်ကမၤအသးဒ်လဲၣ်ဒ်ပတသ့ၣ်ညါဘၣ်. ဖိသၣ်မ့ၢ်ဟဲသ့ဧါတသ့ဧါ ဘါထုကဖၣ် တၢ်ဘၣ်လီၤဘၣ်စးကမၤအသး, ပအိၣ်ဒီးတၢ်ကၠီဝဲဒၣ်တၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ဒီးပိာ်မုၣ်ကရၢတၢ်ဘူၣ်တၢ်ဘါအိၣ်စ့ၢ်ကီး တကးဒံးဘၣ် ပအိၣ်စ့ၢ်ကီးဒီးတနံၤအံၤတၢ်လၢဘၣ်ဖံးဘၣ်မၤသ့ၣ်တဖၣ် ကစၢ်ဧၢ ဆိၣ်ဂ့ၤဘၣ်ဒီးဒီသဒၢဘၣ်ကစၢ်ဖိမုၣ်ခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢဟ့ၣ်လီၤသးဒီးမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤအံၤပဆၢဂ့ၤဘၣ် ကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤတနီၤအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်, တနီၤမ့ၢ်ပှၤလၢအမၤလၢ NGO တၢ်ဖံးတၢ်မၤသ့ၣ်တဖၣ်, တနီၤမၤတၢ်လၢတၢ်ဆါဟံၣ်ဆါဒၢးသ့ၣ်တဖၣ်, ပဆၢဂ့ၤဘၣ် KBC တၢ်ဆါဟံၣ်မ့ၢ်ဂ့ၤ, ရ့ဒီးဖဲတၢ်ဆါဟံၣ်မ့ၢ်ဂ့ၤ, ပဆၢဂ့ၤဘၣ်ပဒီပုၢ်ဝဲၢ်နီၢ်မးလၢပဒိးတၢ်ဖံးတၢ်မၤ, တနီၤမၤတၢ်လၢစံာ်အိၣ်ပှဲၤအိၣ်လီၤ. ဘါထုကဖၣ်ဒီသဒၢဝဲသ့ၣ်စံာ်အိၣ်ပှဲၤအိၣ်, ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢဖံးသကိးမၤသကိးတၢ် လၢဘၣ်ဃးဒီးဆီၣ်ကရၢၢ်တၢ်ဖံးတၢ်မၤ, ဒီးတနီၤကစၢ်သးဘိယွၤဧၢ လၢတၢ်မၤသ့ၣ်မၤဝၣ် ဘါထုကဖၣ် ပဒီပုၢ်ဝဲၢ်ခွါဘီကီး, ဒီပုၢ်ဝဲၢ်ခွါကၢ်သ့ အဝဲသ့ၣ်ကဘၣ်ဆှၢကဆှီလီၤ. ပနာ်လၢခဲအံၤဒ်အဝဲသ့ၣ်တမ့ၢ်ကဆှၢဒံးဘၣ် ထံဒိၣ်ခိၣ်ယွၤဒိၣ်မး, ကဆှၢဝဲသ့ၣ်တဖၣ်တၢ်ဘၣ်လီၤဘၣ်စးကမၤအသး, မၤဝါစ့ထံ, ဒီးဒူၣ်ဖိထၢဖိနကဆှၢအီၤ အိၣ်လၢထံကျါစ့ၢ်ကီးလီၤ. ဘၣ်ဆၣ်နဘျုးတဖှိၣ်အဃိ အဝဲသ့ၣ်တဖၣ်ထူၣ်ဖျဲးထီၣ်, ဒီးတကးဒံးဘၣ် ဖိတခွါဖိလၢအကဆှီ လၢအကနၣ်အိၣ်တ့ၢ်လၢအညၣ်ပှံၤန့ၣ် ဘါထုကဖၣ်တၢ်ဘၣ်လီၤဘၣ်စးကမၤအသး, ဒီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကဆှီတၢ်ဖံးတၢ်မၤ, ပဒီပုၢ်ဝဲၢ်ခွါစိလ့ လၢဘၣ်ဒိဘၣ်ထံးကစၢ်ကမၤဘျါက့ၤ, ပဒီပုၢ်ဝဲၢ်လၢမၤလၢ chainsaw တၢ်ဖံးတၢ်မၤ, ဒီးမၤတၢ်လၢသိလ့ၣ်တၢ်ဖံးတၢ်မၤ, company လၢမၤသကိးတၢ်နကဆှၢဝဲသ့ၣ်ကိးဂၤဒဲး, ဒီးခရံာ်တၢ်အိၣ်ဖှိၣ်လၢအါတက့ၢ်တီအူဒုမ့ၢ်ပှၤမၤသ့ၣ်ဝၣ်ကဆှီတၢ်ဖံးတၢ်မၤနကဆှၢအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆှၢမၤစၢၤပဖိ ပလံၤလၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါလၢမၤလၤကပီၤကစၢ်ကိးဂၤဒဲးအကျါ, နကဆှၢတနီၤအိၣ်ဒီးတၢ်မၤလိမၤဒိး, တနံၤညါအံၤအိၣ်ဒီးတၢ်ဒိးစဲးတနီၤ, နကဆှၢဝဲသ့ၣ်တဖၣ်, ဒီးတကးဒံးဘၣ် ဘါထုကဖၣ်ပသူၣ်စၢ်သးဘီၣ်လၢ လဲၤမၤလိလၢထံဂၤကီၢ်ဂၤသ့ၣ်တဖၣ်, လၢထံဆၢကီၢ်ဆၢသ့ၣ်တဖၣ် အဖိလံၤလၢလဲၤဖံးလဲၤမၤလၢထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲးဆှၢဝဲသ့ၣ်, တၢ်ဘၣ်လီၤဘၣ်စးကမၤအသးအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. သးခုဒိၣ်မးလၢပအိၣ်ဘၣ်ဒံးဒီးတၢ်ဆၢကတီၢ်တၢ်ခွဲးယာ် ကစၢ်သးဘိလၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိန့ၣ်လီၤ. တၢ်ဂံၢ်စၢ်ဘါစၢ်လၢအိၣ်ဒီးကစၢ်အဖိမုၣ်ဖိခွါပဝဲတဂၤဘၣ်တဂၤအဒိၣ်ကတၢၢ်လၢယပူၤ, ကစၢ်ကမၤဘျါက့ၤ, ဒီးကစၢ်ကမၤကဆှီက့ၤပှၤ ဒီးတူၢ်လိာ်ပတၢ်ဃ့သူၣ်ညါ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ကစၢ်ဧၢ, ပျဲနသးစီဆှံ မၤပှဲၤက့ၤပဝဲသ့ၣ်ပတၢ်ဃ့သူၣ်ညါ, ဒီးအဒိၣ်ကတၢၢ်ကစၢ်ဧၢ, နမ့ၢ်ကစၢ်လၢပာ်စုထွဲ, ဒီးဒိကနၣ်ဒီးမၤလၢပှဲၤပတၢ်ထုကဖၣ်အဃိန့ၣ်, တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤခဲလၢာ်စူၢ်က့ၤန့ၢ်ပှၤ, ဒီးဒိကနၣ်ပတၢ်ဃ့သူၣ်ညါ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ်. ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ, ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ, ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢအချၢစ့ၢ်ကီး, ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ်, ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၤ, ဒ်ပျၢ်အံၤပှၤကမၤ, အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, လၢဒုၣ်လၢဒုးပှဲၤဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤညါအံၤခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်သုးဘူးသး, ဒီးဆီလီၤသးလၢကစၢ်အပူၤ လၢတချုးဒံးလၢလဲၤက့ၤဖံးမၤကူၣ်ထီၣ်ဖးလီၤဒံးဘၣ်သ့ၣ်တဖၣ်အံၤအလိၤ, ဒူၣ်ဖိထၢဖိ, ဟံၣ်ဖိဃီဖိ, သူၣ်က့သးပှၢ်, မိၢ်ပၢ်သူၣ်စၢ်သးဘီၣ်, ဖိဒံဖိသၣ်ကိးဒံနီၢ်ဂၤဒဲးအလိၤ, ဒီးတနံၤအံၤပနၢ်ဟူကစၢ်အကလုၢ်ကထါဒီးပကလဲၤတၢ်ဒ်ကစၢ်အကလုၢ်ကထါဒီးဘၣ်ဆိၣ်ဂ့ၤဆိၣ်ဝါအါထီၣ်, ယွၤအတၢ်ဒီတဒၢကလီၤဘၣ်လၢဖိလံၤသ့ၣ်တဖၣ် လၢအိၣ်လၢထံကျိဘးခီ, ဒီးလၢအိၣ်တ့ၢ်လီၤဖျီၣ်သ့ၣ်တဖၣ် ကိးဒ်နီၢ်ဂၤဒဲးအလိၤ, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤစၢၤတၢ်သ့ၣ်တဖၣ်လၢတနံၤအံၤ ကိးဒ်နီၢ်ဂၤဒဲး ဖီအီၣ်တ့ၤအီၣ်တၢ် ဟ့ၣ်ခီဟ့ၣ်နီၤတၢ် ကိးဒ်နီၢ်ဂၤဒဲးအလိၤ, ပဒီပုၢ်ဝဲၢ်လၢကဟဲဒီးမၤစၢၤတၢ်သ့ၣ်တဖၣ်အလိၤ, အဒိၣ်ကတၢၢ်ဆၢဂ့ၤဆိဘၣ် ပဒီပုၢ်ဝဲၢ်သ့ၣ်တဖၣ်လၢထံကလီၤဝဲဒၣ်လၢကီၢ်ချၢလူၢ်ထူၣ်ကီၢ်ဆီထံး, ဒီးတကးဒံးဘၣ်ကီၢ်ပကိသ့ၣ်တဖၣ်ခဲလၢာ်ခဲဆ့ ကစၢ်ဒီတဒၢဆိအီၤ, ဃုာ်ဒီးယွၤအပှၤမုၣ်လၢတနံၤအံၤအိၣ်လၢသရိာ်စိမိပူၤ လၢဘူၣ်ထီၣ်ဘါထီၣ်ကစၢ်ယွၤ ကိးဒ်နီၢ်ဂၤဒဲး, လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး တုၤတတီၤန့ၣ်တက့ၢ်.